ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါနိၣ်ဝ့ဘၢၣ်ထီၣ်ဒီး 25 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်ဒီးန့ၣ်လီၤ. ဒီးတနံၤညါအံၤ ကတဲဘၣ်တၢ်ကစီၣ်လၢတၢ်ဒုးကစီၣ်လၢယိၤဒိၣ်ကလံၤစိးနီၤ တၢ်ဒုးကစီၣ် ဒီးလၢစကဲကီၢ်ဒိၣ်တၢ်ဒုးကစီၣ်ခံဘိနီၤ. ဝံၤတဘျီကတဲဘၣ်ဒီးလၢသုးက့ယဲၢ်လီၢ်ကဝီၤဖဲမဟါ ဖဲထၣ်တဃီထၣ် အတၢ်ဒုးကစီၣ်တၢ်ဂ့ၢ်ပိာ်ထွဲနီၤ. အဝဲဒၣ်ဖဲထၣ်တဃီထၣ်စခါန့ၣ် မ့ၢ်ဘၣ်တဲလိၤလိၤ ထီၣ်သ့ဝဲတန့ၢ်ဘၣ်မးနီၤ ထီၣ်သ့ဝဲန့ၣ် တခါဘျီဒီး တဲကဘီယူၤဟဲခးတၢ်က့ၤဒီး တၢ်ဘၣ်ဒိဘၣ်ထံးအီၣ်ယဲန့ၣ် ပှၤထီၣ်သ့လၢၤမးနီၤ ပှၤအိၣ်ပတုာ်ပာ်စၢၤဝဲမးနီၤ. ဒီး ကတဲဘၣ်ဃးဒီးလၢရွှေကုက္ကိုနီၤ ရွှေကုက္ကိုတၢ်လီၢ်အတၢ်ဂ့ၢ်တၢ်ကျိၤန့ၣ် ဘၣ်ထွဲဃုာ်ဒီးသးဒီးလၢယိၤဒိၣ်ကီၢ်စဲၣ်လၢအဝဲဒၣ် ခါအံၤလၢယိၤဒိၣ်ကီၢ်စဲၣ်လၢကလံၤစိး အဝဲဒၣ်ညီနောင်မဟာမိတ်သၢဖုထီၣ်ဒုးဝဲတၢ်လီၢ်တကျဲသ့ၣ်တဖၣ်န့ၣ် လီၢ်ကၢ်န့ၣ် လီၢ်ကၢ်ဝဲန့ၣ် ခဲအံၤပှၤထီၣ်သ့တန့ၢ်လံဘၣ်မး. အန့ၣ် တၢ်ဘၣ်ထွဲလိာ်သးအိၣ်ကန့ၣ်အဃိန့ၣ် ခါန့ၣ် ရွှေကုက္ကိုန့ၣ် တၢ်ကိၢ်တၢ်ဂီၤထီၣ်လံ. ခါအံၤန့ၣ် တၢ်ကစီၣ်ပာ်ဖျါဃုာ်မးနီၤ ယကတဲပၠးဘၣ်တနီၤနီၤ. ဒီးဖဲမဟါန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီမးနီၤ. တဲဆိလၢ ယိၤဒိၣ်ကလံၤစိးတၢ်ဒုးကစီၣ်နီၤ. တဲဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤလွံၢ်ဖျၢၣ်န့ၣ်ဒီး NNDAA သ့ၣ်တဖၣ်န့ၣ် ထီၣ်သ့န့ၢ်ဝဲဒၣ်ထုးထီၣ်လီၤဝဲတၢ်ကစီၣ်နီၤ. ဒီး NNDAA သ့ၣ်တဖၣ်န့ၣ် အခိၣ်သၣ်ခံန့ၣ် တိၤလိာ်ထီၣ်ဝဲလၢတဲ လီၢ်ကၢ်ဝ့ၢ်န့ၣ်နီၤ. ခါန့ၣ် ကထီၣ်သ့ဝဲလီၢ်ကၢ်ဝ့ၢ်အဂီၢ်န့ၣ် အခိၣ်တိၤလိာ်ထီၣ်မး တၢ်ကစီၣ်ပာ်ဖျါဝဲနီၤ. ဒီးအမၤထီၣ်ဝဲတၢ်ထီၣ်ဒုး အထီၣ်တၢ်ထီၣ်ဒုးဖဲ 1027 အတၢ် operation န့ၣ် 29 သီအကတီၢ်ကိးပူၤန့ၣ် သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤခဲလၢာ်ပာ်ဖှိၣ်ဝဲဒၣ် 218 ဖျၢၣ်လံနီၤ. ကိးဂၤအသုးမုၢ်ဒိၣ်မ့ၢ်ဝဲလၢ NNDAA နီၤ ဖဲလီၢ်ကၢ်အဝ့ၢ်နီၤ တိဆ့ လီၢ်ကဝီၤသုး အတၢ်တၢ်လိၣ်သ့ၣ်တဖၣ်န့ၣ် သ့န့ၢ်ဝဲဒၣ်ခဲလၢာ်လံနီၤ. သ့န့ၢ်ဝဲခဲလၢာ်ဘျီန့ၣ် ခဲအံၤန့ၣ် အခိၣ်သၣ်ခံန့ၣ် တိၤလိာ်ဝဲလၢတဲလီၢ်ကၢ်အဝ့ၢ်ပူၤန့ၣ်လီၤ. တဲဝဲဒၣ်ဖဲမဟါတနံၤမး လါနိၣ်ဝ့ဘၢၣ် 24 သီနီၤ စးထီၣ်မၤတၢ်ထီၣ်ဒုး 1027 အတၢ်ထီၣ်ဒုးန့ၣ် 29 သီအကတီၢ်ကိးပူၤ တၢ်ဒုးကဲထီၣ်ဝဲဒၣ်ဒုၣ်ဒါသုးမီၤစိရိၤန့ၣ် NNDAA သုးမုၢ်ဒိၣ်ဒီး ကိးဂၤလီၢ်ကဝီၤဖဲရှမ်းလီၢ်ကဝီၤမးနီၤ. ဖဲမဟါတနံၤန့ၣ် အဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤလၢအိၣ်တ့ၢ်က့ၤဝဲအကတၢၢ်တဖျၢၣ်နီၤ အကိးလၢ High Point နီၤ High Point ဒီးအဝဲဒၣ် ကစၢၢ်လၢအဝဲဒၣ် အထီတဖျၢၣ်ဘၣ်ဒီးနီၤ ကိးဝဲလၢ စဲးတၢ်အဲၣ်ကစၢၢ်နီၤ. တၢ်လီၢ်တတီၤန့ၣ် မဟါတနံၤန့ၣ် အဝဲဒၣ်ကိးဂၤသုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်သ့န့ၢ်ဝဲဒၣ်နီၤ ဒီးတၢ်စခါလၢအဂၤသ့ၣ်တဖၣ်န့ၣ် ခဲလၢာ်န့ၣ် အိၣ်ဒၣ်လွံၢ်ဖျၢၣ်အိၣ်ဒၣ်အဂ့ၢ်န့ၣ်နီၤ. ဒီးသ့န့ၢ်ဝဲဒုၣ်ဒါသုးမီၤစိရိၤတၢ်စုကဝဲၤကျိချံဖိသၣ်အါဂီၢ်အိၣ်ဝဲဒၣ်ဒီးနီၤ မ့ၢ်ဒုၣ်ဒါသုးမီၤစိရိၤပှၤန့ၣ် အဝဲဒၣ် ဒုၣ်ဒါသုးမီၤစိရိၤပှၤန့ၣ် အဝဲခးလီၤ ကီၢ်ဘီယူၤဟဲခးလီၤတၢ်န့ၣ် ခးဃုာ်ဝဲဒၣ်ဒီး ကျိချံဖိသၣ်လၢကံၣ်အိၣ်နီၤ ပၣ်ဃုာ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဖဲမဟါတနံၤန့ၣ် ဖဲကိးဂၤလီၢ်ကဝီၤ ဖဲတိၣ်ရှါလီၢ်ကဝီၤ ကိးဂၤတိၣ်ရှါလီၢ်ကဝီၤမးနီၤ ကၠီၣ်ရွှ့ဒီး လွါလီၢ်လ့ၣ် လွါလီၢ်လ့ၣ်နီၤ ကစၢၢ်ဒီခိၣ်သ့ၣ်တဖၣ်န့ၣ် စခါခံဖျၢၣ်န့ၣ် ဖဲမုၢ်ဃ့ၢ်လီၤဆၢကတီၢ်န့ၣ် NNDAA သ့ၣ်တဖၣ်န့ၣ် ထီၣ်သ့န့ၢ်ဝဲဒၣ်ဒီးနီၤ အဝဲဒၣ် ဖဲစခါကိးပူၤဝဲဒၣ် တၢ်စုကဝဲၤသ့ၣ်တဖၣ်ကျိဖိသၣ်န့ၣ် သ့န့ၢ်အီၤခဲလၢာ်န့ၣ် အဝဲန့ၣ်သ့ၣ်ညါဘၣ်လၢနီၤ စ့တၢ်အဲၣ် ကစၢၢ်ဒီခိၣ်စခါနာ်က့န့ၣ် အဝဲဒၣ်လီၢ်ကၢ် ဖဲလီၢ်ကၢ်လီၢ်ကဝီၤဒုၣ်ဒါသုးမီၤစိရိၤအိၣ်ဆီလီၤသး အဝဲဒၣ်အသုးကလၢၤလၢအတၢ်လူၢ်ထီကတၢၢ်ဖျၢၣ်မးနီၤ NNDAA သ့ၣ်တဖၣ်န့ၣ် လဲၤထီၣ် လဲၤမၤတၢ်ထီၣ်ဒုးဖဲလီၢ်ကဝီၤန့ၣ် ခိၣ်တိၤလိာ်ဝဲလၢလီၢ်ကၢ်အဝ့ၢ်လံန့ၣ် သ့ၣ်ညါဘၣ်န့ၣ်လီၤနီၤ. ကိးဂၤလီၢ်ကဝီၤဖဲဟိၣ်ရှါလီၢ်ကဝီၤနီၤ လၢပ့ၤထၣ် ဒုၣ်ဒါသုးမီၤစိရိၤစခါသ့ၣ်တဖၣ်န့ၣ် ဖဲမဟါတနံၤန့ၣ် တၢ်ထီၣ်သ့န့ၢ်အီၤခဲလၢာ်န့ၣ်နီၤ ဖဲတၢ်လဲၤထီၣ်သ့ဒုၣ်ဒါသုးမီၤစိရိၤပှၤန့ၣ် သ့ၣ်ညါဘၣ်လၢ ဒုၣ်ဒါသုးမီၤစိရိၤပှၤန့ၣ် တၢ်သံဝဲခံဂၤန့ၣ်လီၤနီၤ. ဒီးပှၤန့ၢ်ဝဲတၢ်စုကဝဲၤလၢဒုၣ်ဒါသုးမီၤစိရိၤန့ၣ် န့ၢ်ဝဲဒၣ် 60 မမ ခံခိၣ်နီၤ ဒီး 84 မမန့ၣ် 84 မမန့ၣ် 84 မးနီၤ 84 လၢကဲစနီၣ်ပှဲၤပှၤခးလၢဖံဘၣ်ခိၣ်န့ၣ်ဒီး တၢ်မၤလၢ တၢ်လၢ 84 န့ၣ် အဝဲဒၣ်အထူတကျါလၢတၢ်ထီၣ်ခံဘၣ်တအိၣ်ဘၣ်နီၤ တၢ်နီၣ်ကၣ်အမဲာ် ခီမ့ၢ်လၢ မ့မ့ၢ်လၢ launcher န့ၣ် နခးန့ၣ်ထူတဖိဒီးတၢ်လီၢ်ခံဘၣ်နီၤ ဘၣ်တုၤလၢအဝဲဒၣ်ဟ့တလိၤဒိစ့ၢ်န့ၣ် ထူတဖိထီၣ်ခဲလၢာ်နီၤ ဘၣ်ဃးလၢ 84 န့ၣ် နခးဘျီ ကံၣ် RPG ကံၣ် RPG န့ၣ် RPG န့ၣ် ထူတဃၣ်တၢ်လီၢ်ခံကဲနီၤ အဝဲတဲဝဲလၢ နီၣ်ကၣ်အမဲာ်အမြောက်တလက်န့ၣ် 84 နီၤ ဒီးစဲးလးဖးဒိၣ်န့ၣ် ခံခိၣ်နီၤ rifle န့ၣ် ကျိ rifle န့ၣ် သၢခိၣ်မးနီၤ M1 M2 န့ၣ်နီၤ ဒီး pistol န့ၣ်တခိၣ်နီၤ ဒီး ပှၤစဲးလၢပှၤဃးရှဲကွံာ်မဲန့ၣ်မးနီၤ မ့ၣ်ပိၢ်န့ၣ် ပၣ်ဃုာ်မ့ၣ်ပိၢ်န့ၣ်တဖျၢၣ်ဒီး ဃုဆဲးမၤမၤကျိချံတနီၤဒီး ဟီၣ်ဝံသးကျိချံဖးဒိၣ်အချံနီၤ, ဒီးသံကွံာ်မ့ၣ်ပိၢ်အကလုာ်ကလုာ်ဒီး ကျိချံပှၤသၣ်အိၣ်ဝဲအါဂီၢ်နီၤ ပှၤသ့န့ၢ်ဘၣ်နီၤ, အနီၣ်ဂံၢ်ဒီးပာ်ဖျါန့ၣ် ကျိချံန့ၣ် တြံလၢသ့ၣ်တၢ်န့ၣ် နဲကစၢၢ်ညါနီၤ, ကျိချံန့ၣ်လိၣ်တဲလၢၤဘၣ်နီၤ ကျိချံဖးဒိၣ်ချံသ့ၣ်တဖၣ်နီၤ, ကန့ၣ်န့ၢ်ဃုာ်ဒီး computer ယန့ၢ်ဃုာ်ဝဲဒၣ်ဒီးကသ့ၣ် အဝဲဒၣ် ကသ့ၣ် 15 ဒုနီၤ, အဝဲဒၣ်မံဒီးမံနီၤ မံဒီးအဝဲဒၣ်ကသ့ၣ်ဖိကွဲးဒၣ်မံဖးဒိၣ်လၢလါသ့ၣ်တဖၣ်န့ၣ်နီၤ, သ့န့ၢ်ဘၣ်န့ၣ် တပျးဘၣ်န့ၣ်လီၤနီၤ, ဒီးလၢအပူၤကွံာ် 23 သီနာ်က့န့ၣ် ကိးဂၤလီၢ်ကဝီၤ ရှမ်းတိလီၢ်ကဝီၤဖဲဒုၣ်ဒါသုးမီၤစိရိၤသုးစခါန့ၣ် ထီၣ်သ့န့ၢ်ဝဲဒၣ်အခါန့ၣ် ကန့ၢ်ဝဲဒၣ်တၢ်စုကဝဲၤကျိဖးဒိၣ်အိၣ်ဝဲစ့ၢ်ကီးန့ၣ်လီၤနီၤ, ဖဲမဟါတနံၤ ထီၣ်သ့ဝဲဒုၣ်ဒါသုးမီၤစိရိၤသုးကလၢၤန့ၣ် ခီလၢဝဲဒၣ်လွံၢ်ဖျၢၣ်နီၤ, ပာ်ဖှိၣ်ခဲလၢာ်န့ၣ် NDAA န့ၣ် သ့ဒုၣ်ဒါသုးမီၤစိရိၤစခါန့ၣ်ဝဲ 171 ဖျၢၣ်လံနီၤ, ဒီးလၢ အဝဲဒၣ် TNLA တပၤန့ၣ် သ့ဝဲဒုၣ်ဒါသုးမီၤစိရိၤစခါန့ၣ် န့ၢ်ဝဲဒၣ် 47 ဖျၢၣ်နီၤ, ခဲလၢာ်ဃုာ်န့ၣ် ပာ်ဖှိၣ်န့ၣ် အိၣ်ဝဲဒၣ် 218 ဖျၢၣ်လံန့ၣ် ပာ်ဖျါဝဲဒၣ် အဝဲဒၣ် ညီနောင်မဟာမိတ်သၢဖုန့ၣ် ထုးထီၣ်ရၤလီၤဝဲတၢ်ကစီၣ်ဒီး ပာ်ဖျါဝဲဒၣ်န့ၣ်လီၤ. မ့ၢ်တၢ်ဒုးကစီၣ်လၢ NDAA လီၢ်ကဝီၤနီၤ ဖဲမဟါန့ၣ် ပာ်ဖျါထီၣ်ဝဲန့ၣ် ဒုၣ်ဒါသုးမီၤစိရိၤသုးကလၢၤခဲလၢာ် 218 ဖျၢၣ်န့ၣ် ပာ်ဖှိၣ်ခဲလၢာ်န့ၣ် ဝ့ၢ်အီၤတပာ်ဖျါလၢၤဘၣ်နီၤ. လၢဝ့ၢ်အီၤ ယကတဲပျးဘၣ်နီၤ ယကတဲပျးဘၣ်ဃိလၢ ဘၣ်ဃးဘၣ်ထွဲလၢသးရွှေကုက္ကိုတၢ်ဂ့ၢ်န့ၣ် ယကပာ်ဖျါန့ၢ်ဝ့ၢ်ဖျၢၣ်ဖျၢၣ်အိၣ်ဒီးဟီၣ်ခိၣ်ဂီၤနီၤ. ဟီၣ်ခိၣ်ဂီၤတၢ်ဂီၤန့ၣ် ယပာ်လီၤတသ့ဘၣ် ယပာ်မ့ၢ်သ့ ယကတဲပျးဘၣ်နီၤ. ဒီး အဝဲဒၣ် ခဲအံၤန့ၣ် တဲဖဲ အီၤဖဲလီၢ်ကၢ်တၢ်ဂ့ၢ်နီၤ. ခဲအံၤလီၢ်ကၢ်တၢ်ဂ့ၢ်ဖဲတဂီၤညါ တၢ်ကစီၣ်ပၢၢ်လၢဖဲမဟါတနံၤန့ၣ် တရူးလၢတရူးအမီၢ်သီမီၢ်လါရူနီၤ သးယိၤလၢအဝဲဒၣ် ဝ့ၢ်တကူၣ်န့ၣ်ယါ ထုးထီၣ်ဝဲတၢ်ကလုၢ်လၢ တရူးကလုာ်သ့ၣ်မးနီၤ တရူးပှၤကလုာ်သ့ၣ်အိၣ်ဖဲဒၣ်လီၢ်ကၢ်န့ၣ် စးထီၣ်ဖဲမဟါတနံၤန့ၣ် ဘၣ်က့ၤထီၣ် ဘၣ်ဃ့ၢ်ထီၣ်ခဲလၢာ်မးနီၤ. ကဘၣ်ဃ့ၢ်ထီၣ်ဘၣ်က့ၤဃီလၢအဝဲဒၣ် တရူးကီၢ်တဘၣ်မး အန့ၣ်လၢတရူးပဒိၣ်တၢ်ဝဲန့ၣ် ထုးထီၣ်တၢ်ကလုၢ်နီၤ. ဘၣ်မနုၤလဲၣ်အခါန့ၣ် NDAA န့ၣ် ခိၣ်တိၤလိၤလၢဝဲဒၣ်ကသ့ဝဲဒၣ်လီၢ်ကၢ်အဝဲန့ၣ်မးနီၤ. လၢအပူၤတ့ၢ်ကွံာ်န့ၣ် တဲဝဲကသ့ဝဲကသ့ဝဲန့ၣ် ဘၣ်ဒီး သ့ဝဲတညါဘၣ် ခိးဝဲတၢ်ဆၢကတီၢ်နီၤ. ဒ်သိးပတဲန့ၣ် ခိးဝဲတၢ်ဆၢကတီၢ်န့ၣ် ခိးဝဲလၢ ဒုၣ်ဒါသုးမီၤစိရိၤ ခိးဝဲဒၣ် တၢ်အိၣ်သးဖီခိၣ်မးနီၤ. ခါန့ၣ် ဒ်သိးခါန့ၣ် တဲဝဲလံမးနီၤ ခိၣ်တိၤလိၤဒၣ်လၢ အဝဲဒၣ်သ့ဝဲဒၣ်ဖဲ လီၢ်ကၢ်ဝ့ၢ်ခိၣ်ဝ့ၢ်ဃးစခါသ့ၣ်တဖၣ်န့ၣ် သ့ဝဲလၢာ်လံမးနီၤ. သ့ဝဲလၢာ်လံဃီန့ၣ် အိၣ်ထီၣ်က့ၤဝဲလၢတၢ်လီၢ်ကၢ်အဝ့ၢ်န့ၣ် ကထီၣ်ကသ့ဝဲဒၣ် ဘၣ်ဒီးဖဲဆှးသီဒီး ကထီၣ်သ့ဝဲဒၣ်န့ၣ်လီၤဘၣ်ဒီးနီၤ. န့ၣ်တၢ်ကစီၣ်ဖဲန့ၣ်တခါနီၤ. ဒီးတကးဒံးဘၣ်ဖဲလီၢ်ကၢ်န့ၣ်လီၤနီၤ. လီၢ်ကၢ်ဖဲမဟါ ဒုၣ်ဒါသုးမီၤစိရိၤတဲဒၣ်ခးလီၤဝဲဒၣ် ကျိဖးဒိၣ်လၢဝဲဒၣ် ကါဂ့ၤတတီၤနီၤ ကါအူထီၣ်တစှၤဘၣ် ကါတၢ်ဖီၣ်လံၤတ့ၢ်ဘၣ် ပကဆှၢဃီၤလၢတရူးကီၢ်မးနီၤ. ဒီးတရူး ကဆှၢလၢတရူးကီၢ်ဘၣ်န့ၣ်နီၤ. ကန့ၣ်အဃိကမ့ၢ်တရူး တရူးအခီပနံၣ်သ့ၣ်တၢ်ဖိတၢ်လံၤလီၤနီၤ. ခဲအံၤန့ၣ် တရူးန့ၣ်ပှ့ၤထီၣ်တၢ်လီၤန့ၣ် ကတဲလၢဟီၣ်ကဝီၤဖဲန့ၣ် တရူးကီၢ်တပၤန့ၣ် အတၢ်မၤဝဲဒၣ်သုးတၢ်မၤလိမး စစ်ရေးလေ့ကျင့်မးနီၤ. အဝဲမၤဝဲဒၣ်ကံကံကံတၢ်ကစီၣ်ပာ်ဖျါနီၤ. အဃိန့ၣ် တရူးဒီးကပျီန့ၣ် ကဒုးသးလၢ်လၢ်ဝဲနီၤ. တၢ်ဂ့ၢ်ခါန့ၣ် အဝဲဒၣ်တတဲဘၣ်ဒံးဘၣ်နီၤ. တၢ်ဂ့ၢ်ခါန့ၣ် ဘၣ်ဃးဒီးအမဲရကၤစ့ၢ်န့ၣ် တရူးန့ၣ် ဘၣ်လိာ်သးလံမးနီၤ. ကမၤဒီးဒုၣ်ဒါသုးမီၤစိရိၤကမၤဒ်လဲၣ်န့ၣ် ကီတကွၢ်လၢခံတမတီၢ်တခါနီၤ. ဒီး ယကတဲလၢစကဲတၢ်ဒုးနီၤ ကတဲပၠးလၢဖုဖုလီၤနီၤ. ဖဲစကဲကီၢ်ဒိၣ်ဝဲၤလီၢ်ကီၢ်ဆၣ်န့ၣ် ရွှေပန်းကုန်း ဒုၣ်ဒါသုးမီၤစိရိၤအယဲၢ်စခါတၢ်လီၢ်တတီၤန့ၣ် ပှၤကမျၢၢ်ဒီဒူၣ်သုး PDF သ့ၣ်တဖၣ်န့ၣ် လဲၤနုာ်လီၤသ့န့ၢ်ဝဲဒၣ်ဒီးနီၤ ဖီၣ်သမူန့ၢ်ဝဲဒၣ်ဒုၣ်ဒါသုးမီၤစိရိၤအယဲၢ် အဝဲဒၣ် ယဲၢ်စခါမူနီၤ အစခါမူအခိၣ်ပၣ်ဃုာ်ဝဲဒၣ်ပှၤသုးဖိခဲလၢာ် 16 ဂၤနီၤ ဒီးအတၢ်သံန့ၣ်သၢဂၤနီၤ ဒီးထုးထီၣ်လီၤဝဲတၢ်ကစီၣ်န့ၣ်လီၤနီၤ. ဖဲအပူၤလၢလါနိၣ်ဝ့ဘၢၣ် 21 သီနီၤ ထါလဲၤထီၣ်ဝဲဒၣ်ဒုၣ်ဒါသုးမီၤစိရိၤဖဲဝဲၤလီၢ်ကီၢ်ဆၣ်ကိၣ်ပူၤ ရွှေပန်းကုန်း ဒုၣ်ဒါသုးမီၤစိရိၤအယဲၢ်စခါတၢ်လီၢ်တတီၤန့ၣ် မ့ၢ်လၢ PDF ဖိလီၢ်ကဝီၤဖဲန့ၣ်တဖၣ်နီၤ PDF န့ၣ်ကိးဝဲမံၤဒိၣ်ဒိၣ်ထဲနီၤ မ့ၢ် PDF လီၢ်ကဝီၤဖဲန့ၣ် သုးပာ်ဖှိၣ်သ့ၣ်တဖၣ်လဲၤထီၣ်ခးဝဲဒၣ်သ့န့ၢ်ဝဲဒၣ်န့ၣ်လီၤနီၤ. ဒီးထီၣ်ထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤ ဒုၣ်ဒါသုးမီၤစိရိၤ အနီၣ်ဂံၢ်နီၣ်ဒွးကအိၣ်ဝဲဂၤ 30 ဂၤ အဂၤ 30 န့ၣ် ဖီၣ်သမူန့ၣ် 16 ဂၤဒီးကစံၣ်ဖျဲးဝဲနီၤ တၢ်သံမ့ၢ်န့ၣ်သၢဂၤနီၤ. ဒီးပှၤန့ၢ်ဝဲတၢ်စုကဝဲၤလၢဒုၣ်ဒါသုးမီၤစိရိၤအိၣ်တပၤန့ၣ် န့ၢ်ဝဲဒၣ်ကျိန့ၣ် 31 ခိၣ်နီၤ ကျိဒိၣ်ကျိဆံးခဲလၢာ်မး 31 ခိၣ်ဒီး ကျိချံပှၤသၣ်န့ၢ်ဝဲဒၣ် 6400 နီၤ. ဒီးစံကွံာ်မ့ၣ်ပိၢ်န့ၣ် 32 ဖျၢၣ်ဒီးမ့ၣ်ပိၢ်န့ၣ်ဃုဖျၢၣ်နီၤ. ဒီးကျိ magazine န့ၣ် 32 ဘ့ၣ်ဒီး စ့န့ၣ်အိၣ်ဝဲဒၣ် ခွံကလီၢ်ဘျဲၣ်နီၤ. ပှၤသ့န့ၢ်ဝဲဒၣ်တၢ်န့ၣ်သ့ၣ်ညါဘၣ်န့ၣ်လီၤနီၤ. ပှၤလဲၤနုာ်လီၤသ့ဝဲဒုၣ်ဒါသုးမီၤစိရိၤ သုးစခါတၢ်လီၢ်န့ၣ် မ့ၢ်လၢ PDF ဖိတပၤန့ၣ် လုၢ်ထီၣ်ဘၣ်သးသမူထံကီၢ်ပှၤကလုာ်အိၣ်ဝဲတဂၤနီၤ. ဒီးဒုၣ်ဒါသုးမီၤစိရိၤကဘီယူၤအိၣ်လၢတဒါပူၤတပၤန့ၣ် ဟဲထီၣ်ခးဝဲဒၣ်ဒီး jet fighter တဘ့ၣ်နီၤ. ဒီးလၢ နမခ လၢအနီၣ်မၠၣ်တၢ်စံးထါနကၠိတပၤနီၤ လၢမုၢ်နုာ်အဝဲဒၣ် ဒုၣ်ဒါသုးမီၤစိရိၤအသုးတြိၤဝဲၤလီၢ်ခိၣ်သ့ၣ်တပၤန့ၣ် ကဟဲထီၣ်ဝဲဒၣ်ဒီး MI-35 နီၤ helicopter တဘ့ၣ်ဟဲခးစၢၤဝဲဒၣ်အိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤမ့ၢ်ဝဲဒၣ်လၢစကဲကီၢ်ဒိၣ်တၢ်ကစီၣ်တဘိနီၤ သ့န့ၢ်ဝဲဒုၣ်ဒါသုးမီၤစိရိၤ ယဲၢ်စခါဖျၢၣ်န့ၣ် န့ၢ်ဝဲဒၣ်ကျိ 31 ခိၣ်ညါနီၤ. PDF ဖိလီၤနီၤ အသုး PDF န့ၣ် အသုးတစှၤဘၣ်န့ၣ် ယကနၣ်ဘၣ်လၢ ယိၤတၢ်ကစီၣ်ပဲာ်ထံနီၤဖးန့ၣ် တဲဝဲဒၣ် PDF ခဲအံၤန့ၣ် စရီအတံၢ်ကၢ်န့ၣ် အိၣ်ဝဲဒၣ်ပှၤ 700 ဘျဲၣ်မးနီၤ တကလီၤဒီးတအိၣ်ဘၣ် 700 ဘျဲၣ် မ့မ့ၢ်လၢအဝဲဒၣ် အဝဲဒၣ်ဝးနီၤ ဝးန့ၣ် အသုးနီၣ်ဂံၢ်အိၣ်လီၤ 200,000 လီၤမ့ၢ်နီၤ ပတဲဝဲဒၣ်ပာ်ဖျါဝဲ သုးနီၣ်ဂံၢ်န့ၣ် အိၣ်အါထီၣ်ဃီလၢ အဝဲဒၣ် MNDAA အီၤန့ၣ် MNDAA န့ၣ် သုးနီၣ်ဂံၢ်အိၣ် 30,000 ညါ ကန့ၣ်အဃိ ယတဲန့ၣ် ပဝဲဒၣ် အပာ်လီၤ အလီၤရိခီလီၤအသုးန့ၣ် တစှၤဘၣ်နီၤ ဝးန့ၣ် ကအိၣ်လီၤဝဲဒၣ် 200,000 နီၤ မ့မ့ၢ်လၢ MND န့ၣ် အိၣ်ပှၤ 30,000 ဘျဲၣ် ကန့ၣ်အဃိန့ၣ် တၢ်မၤလဲၤဖျိဝဲနီၤ TNLA နာ်က့န့ၣ် တစှၤယဘၣ်နီၤ TNLA တမ့ၢ်ဝးအဝဲဒၣ် အဝဲဒၣ်ကိးကးန့ၣ် မ့ၢ်တဖု အပာ်ဖှိၣ်တပူၤန့ၣ် တဖုဃီဘၣ် တဂၤလၢအသုးမုၢ်ဒိၣ်လီၤနီၤ ကန့ၣ် အပာ်ဖျါခဲလၢာ်ဒီး ကရံၣ်နံၤနာ်က့န့ၣ် အိၣ်လၢအကလးလၢကလးယဲၢ်န့ၣ် မၤ အပာ်ဖျါန့ၣ် ဝဲဒၣ်ကညီဃီန့ၣ် တကိးထီၣ်ဝဲဒီးယၤတဘၣ်နီၤ ပာ်ဖျါခဲလၢာ်န့ၣ် ကန့ၣ်အဃိန့ၣ် PDF ဖိန့ၣ် တၢ်နီၣ်ဂံၢ်အါယဲၢ်န့ၣ် အမၤတၢ်လဲၤတၢ်မၤဖျိန့ၣ် ခီၣ်ခံမံၤန့ၣ် စုန့ၣ် တၢ်စုကဝဲၤန့ၣ်ဂ့ၤမးနီၤ တၢ်စုကဝဲၤန့ၣ်ဂ့ၤဒ်လဲၣ်န့ၣ် တၢ်စုကဝဲၤန့ၣ် ဟဲဃီၤဝဲလၢ ဒ်ပတဲန့ၣ် ဟဲဃီၤဝဲလၢ တရူးကီၢ်ပၤန့ၣ် ဟဲလၢ TNLA ပၤဒံးဧါ ပှၤဆှၢလီၤတုၤလၢစကဲမ့ၢ်ကွ့တုၤလီၤလၢတရခၢၣ်စ့ၢ်န့ၣ် အဝဲသ့ၣ်န့ၣ် တုၤလၢဆ့ကီၢ်မးနီၤခါနီၤ ကန့ၣ်အဃိန့ၣ် တၢ်စုကဝဲၤဂ့ၤယဲၢ်န့ၣ် တၢ်မၤဖျိန့ၣ် ဆ့န့ၣ်သ့န့ၢ်ဝဲဒၣ်ဝ့ၢ်ခံဖျၢၣ်ဒံးမး အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤနီၤ ယကတဲဒီးလၢသုးက့ယဲၢ်လီၢ်ကဝီၤနီၤ ပဝဲဒၣ်သုးက့ယဲၢ်လီၢ်ကဝီၤဖဲမဟါန့ၣ် ပတဲလၢ ပထီၣ်သ့န့ၢ်ဝဲဒၣ်ဖဲထၣ်စခါမးနီၤ အနီၢ်နီၢ်န့ၣ် သ့ဝဲဒ်န့ၣ်ဘၣ်ပတဲ ဒီးပတဲတၢ်ဒီး ပဒ်သိးပတဲန့ၣ် ပအိၣ်တၢ်လီၢ်န့ၣ် phone လၢဂ့ၤဒီး ပကသံကွၢ်ကွၢ်ပှၤလၢအဝဲဒၣ်တၢ်ဖီခိၣ်န့ၣ် သံကွၢ်တန့ၢ်မးနီၤ အိၣ်ဒီးလၢ တၢ်န့ၣ် တၢ်ဒုးကဲထီၣ်ပိၢ်န့ၣ် ပဟးက့ၤလီၤတနီၤဘၣ်နီၤ ဟးက့ၤလၢတချံတထိဘျီ ဟးက့ၤလီၤလီၤန့ၣ်ဒီး ဖဲဟးက့ၤလီၤခါန့ၣ် ပထီၣ်ဝဲတၢ်ထီၣ်ပျၢ်တမတီၢ်န့ၣ်န့ၢ်လီၤ ဒွဲၣ်ကဲကဲလၢမးနီၤ ပတၢ်လၢမူကဲထီၣ်မး ပတဲလၢန့ၣ်မးနီၤ အဟးက့ၤတဲဒၣ်တဲလၢန့ၣ်န့ၣ် တဲပျးဘၣ်ဒီးဝဲဒၣ်တဲ တၢ်ကစီၣ်တနံၤလၢကီၢ်ကၠီၣ်တဲ TPPS နီၤ TPPS ကီးဒီးအဝဲ ကွဲးထုးထီၣ်ရၤလီၤဝဲမးနီၤ ရၤလီၤဝဲတဲဒၣ်ထီၣ်စခါန့ၣ်န့ၢ်လံကၢ်ဘၣ်န့ၣ်မး ကန့ၣ်အဃိဒီး ပတဲပိာ်ခံကန့ၣ်မးနီၤ လၢသရၣ်ဒိၣ်ဒၢန့ၣ်နာ်က့ တဲဝဲကန့ၣ် တဲပိာ်ဝဲ TPPS အဝဲဒၣ်တၢ်ကစီၣ်ဝဲၤကျိၤတနံၤခံန့ၣ် ဒီးလၢပှၤဂၤသ့ၣ်တဖၣ်န့ၣ် တဲဝဲကန့ၣ် နပှၤဂၤန့ၣ် တဲလၢ အန့ၣ်ခဲလၢာ်အတချၢဘၣ်သးလီၤတံၢ်ဘၣ် ပတဲယၤန့ၣ်မးနီၤ ဝဲန့ၣ်ပတဲယၤန့ၣ်မးနီၤ နပ comment ယီၤဒီးမး တဲဒၣ်ပှၤထီၣ်တန့ၢ်ဘၣ်မး တဲတြီ တဲကြီတၢ်တဂ့ၤမး တဲယၤန့ၣ် အမ့ၢ်မးနီၤ ပနာ်က့ပတဲဒံးပတဲမး မ့ၢ်အထီၣ်န့ၢ်ခဲလၢာ်န့ၢ်ခဲလၢာ်ဒီး ပတဲသ့ဘၣ်နီၤ နမ့ၢ်အထီၣ်တမတီၢ်ဒီးအတၢ်န့ၣ်မးနီၤ ဖဲမဟါန့ၣ်တၢ်န့ၣ် နာ်က့ နမ့ၢ်ဂုာ်ခံလီၤဒီး ဒုၣ်ဒါသုးမီၤစိရိၤကဆ့ၣ်နီၤက့ၤဒီး ဒ်သိးတန့ၢ်ဘၣ်န့ၣ် ပတဲယၤလၢမးနီၤ အဘၣ်နုၤလဲၣ်န့ၣ် တၢ်ဒုၣ်ဒါသုးမီၤစိရိၤအနီၣ်ဂံၢ်အိၣ်အါယံၤတဒၣ် အနီၣ်ဂံၢ်ဟီန့ၣ် အိၣ်အါယံၤ ခံမံၤမံၤဒီး တဲ အသုးကျိၤဟဲနုာ်လီၤတၢ်တဘိမး အနီၣ်ဂံၢ်အါထီၣ်ပှၤတသ့ၣ်ညါဘၣ်နီၤ တၢ်ပရဲၣ်ဘၣ်ကျဲဘၣ်လၢပကထီၣ်ဝဲမုၢ်နံၤန့ၣ် ပှၤထီၣ်လီၤပှၤကထီၣ်မးနီၤ အသုးကျိၤန့ၣ် ပဝဲဒၣ်ကသ့ၣ်ညါဆိတၢ်သ့ၣ်ညါမးနီၤ တၢ်တချုးလၢပှၤထီၣ်စခါလံဘၣ်န့ၣ် အဝဲဒၣ်ကဘီယူၤဟဲဆှၣ်တၢ်ဘၣ်လံမးနီၤ ကဘီယူၤဟဲဆှၣ်တၢ်ဒီး မ့ၢ်တဲတၢ်လၢဃိၣ်တကျိၣ်တြီၤ ပထံၣ်ဒီကျိၤလံနီၤ လၢပတၢ်လီၢ်နာ်က့န့ၣ် ကဘီယူၤလဲၤယူၤထီၣ်န့ၣ် ကမ့ၢ်အကဘီယူၤလၢသုပတဲန့ၣ် လၢအဝဲဒၣ်စံၣ်တီၤတၢ်စံၣ်ထီၣ်န့ၣ် ကဘီယူၤပၤန့ၣ် ဟဲယူၤထီၣ် ဟဲတဲကွၢ်တၢ်မးနီၤလၢ က့ထီၣ်လၢယံၤန့ၣ် ဟဲယူၤထီၣ်န့ၣ် ပထံၣ်လံမး တချုးလၢထီၣ်ဘၣ်န့ၣ် နာ်က့ပှၤကထီၣ်န့ၣ် ပှၤသ့ၣ်ညါဝဲဒ်သိးပတဲန့ၣ် ပတတဲဘၣ်နီၤ ခီဖျိဖဲတၢ်ဒုးကဲထီၣ်ဖဲမဟါဒီး ပှၤပ့ၤဃာ်ဝဲချံန့ၣ်နီၤ တၢ်ဒုးကဲထီၣ်လဲၤလဲၤသ့ဝဲနီၤ တုၤလၢတနံၤညါန့ၣ် ပ့ၤဃာ်ဒံးမးနီၤ တမ့ၢ်အလီၤတံၢ်လီၤဆဲးနီတမံၤ နလဲၤညီဝဲလဲၣ်နီၤ ပှၤအိၣ်လၢထးခီတပၤလၢဃိးတၢ်ဆၣ်ခိၣ်နာ်က့ ကဟဲက့ၤလီၤသ့ၣ်တဖၣ်နာ်က့န့ၣ် ပှၤဝဲဒၣ်ပှၤသုးဖိလၢနပၤနာ်က့တပျဲဟးက့ၤလီၤပှၤနီတဂၤဘၣ်နီၤ ဟဲက့ၤလီၤဝဲသ့ၣ်ယၤဒီးဖဲန့ၣ် ပထီၣ်သ့မ့ၢ်န့ၢ်ဘၣ်န့ၣ် က့ၤလီၤပယီၤခးန့ၣ်ချံန့ၣ်မၤပ့ၢ်ဝဲလဲၣ်နီၤ တၢ်လၢထးခီဘၣ်ဒီးထံကျိအံၣ်လဲၣ်ယံၤဒီး မ့ၢ်ထံကျိလဲၣ်နၤဆိန့ၣ် ထံကျိအံၣ်လဲၣ်ဂၤ မ့ၢ်ခးနၤန့ၣ် မ့ၢ်ခးနၤဒီးစဲးလးအခါလၢဝဲဒၣ်ပှဲၤပှဲၤဒံး ချံကံၣ် တမ့ၢ်ကဘီယူၤဝဲဒီး ကဘီယူၤမ့ၢ်ပခးလီၤတဲဒံး ချံကံၣ်ဒံးခးနၤ လိၣ်တဲဝဲလဲၣ်နီၤ ကန့ၣ် ပတဲပာ်ပနီၣ်ဘၣ်လၢထီၣ်ဝဲတန့ၢ်ဒံးဘၣ်မးနီၤ တၢ်ဘီ မုၢ်ဂီၤန့ၣ် ပတဲထီၣ် phone လၢဝဲဒၣ် တၢ်ဖီခိၣ်နီၤ လၢရၤထၣ်ပၤန့ၣ် ဖဲန့ၣ်ဒီး phone စဲးယါနီၤ အိၣ်ယမးနီၤ လၢ line မးနီၤ တဲဝဲဒၣ်ထီၣ်တန့ၢ်ဘၣ်နီၤ တဲယၤန့ၣ် တကျဲတ့ဘၣ်တန့ၢ်ယဘၣ် နာ်က့လၢထးခီလၢ တဃိးတၢ်ဆၣ်ခိၣ်န့ၣ် ပတဲ phone န့ၣ်ယမးနီၤ တဲဝဲတန့ၢ်ဘၣ် တဲဝဲယၤန့ၣ်လီၤ ဘၣ်ဆၣ်နာ်က့န့ၣ် ကျိဖးဒိၣ်န့ၣ် သီၣ်ဒံးတဂီၤညါန့ၣ် သီၣ်ဒံးမး တမ့ၢ်သီၣ်ကံကံဘၣ် ကသီၣ်ပူၤတံၢ် ဒုၣ်ဒါသုးမီၤစိရိၤခးကၠိတၢ်ဟီ မ့ၢ်ပှၤကလဲၤခးလၢတ drone န့ၣ် တယၤတဘၣ်ဘၣ်နီၤ ပတဘၣ်ပာ်ပနီၣ်လၢထီၣ်တန့ၢ်ဘၣ်နီၤ ဒ်သိးတၢ်ဘၣ်ဒိဘၣ်ထံးန့ၣ် ဒ်သိးပတဲအသိးန့ၣ် ပတဲပၠးမဟါန့ၣ် အဝဲဒၣ်ဘၣ်ဒိဃုဂၤဒီး ဘၣ်လုၢ်ထီၣ်သးသမူထံကီၢ်အိၣ်ဒီး ဘၣ်မ့ၢ်သ့န့ၣ် တၢ်ကအါမနုၤန့ၣ် ပတဲယမးနီၤ တၢ်မၤနီၣ်ကနီၣ်ဒီး ပသ့ၣ်ညါလီၤတံၢ်ဘၣ်နီၤ နပယီၤနာ်က့န့ၣ် တၢ်ကသံဖးအါယံၤန့ၣ် ပတဲနီၤ မၤန့ၣ် ပထီၣ်ခးပှၤရှဲန့ၢ်တမတီၢ်လၢၤမးနီၤ အနံၣ်ကၢ်လီၤမးနီၤ ပထီၣ်ရှဲတၢ်လၢမုၢ်နံၤတၢ်ကစၢ်ဒ်ဒီး ကံၣ်ဒ်ကံၣ်တနီၤ ကသံဝဲတနီၤနီၤ အဝဲန့ၣ် တၢ်မ့ၢ်နမ့ၢ်ထီၣ်သ့န့ၢ်ခဲလၢာ်ဘၣ်န့ၣ် ပှဲၤဂုၤပှဲၤဂၤန့ၣ် တထံၣ်အကၠိၣ်ဘၣ်န့ၣ် နတဲတဘၣ်ယၤတခါနီၤ မ့ၢ်ထံၣ်အကၠိၣ်ဒီးန့ၢ်ဘၣ်တကျိတဝၢ်လီၤန့ၣ် နတဲသ့မးတခါနီၤ နထံၣ်အဝဲကံၣ်ကၢ်န့ၣ်ဘျီ သ့န့ၣ်အကျိမ့ၢ်နချုးတနီၤဒီး နတဲလၢသံတနီၤတဲသ့မးနီၤ. အဝဲန့ၣ် အဝဲဒၣ်တၢ်ကစီၣ်ပာ်ဖျါကန့ၣ်အသိး တဲပၠးပှၤဒီပုၢ်ဝဲၢ်သရၣ်သမါန့ၣ်လီၤနီၤ. ဒီးယကတဲဒီးလၢတဲမ့ၢ်ဘၣ်ဃးလၢရွှေကုက္ကိုတၢ်ဂ့ၢ်နီၤ. ရွှေကုက္ကိုန့ၣ် တၢ်ကစီၣ်န့ၣ် ဟးထီၣ်ဒိၣ်ဒိၣ်တၢ်နာ်က့ တၢ်ကစီၣ်န့ၣ် ယထံၣ်ဘၣ်ဒီးလၢအဘျးစဲးလိာ်သးလၢဝဲဒၣ် ယိၤဒိၣ်ကလံၤစိးမး လၢလီၢ်ကးလၢပှၤကထီၣ်သးဝဲခဲတဖျၢၣ်န့ၣ် အနီၢ်နီၢ်လၢ scammer လၢပှၤလံၣ်အီၣ်ကျိၣ်လံၣ်အီၣ်စ့ ပှၤမၤလောင်းကစားဖးဒိၣ်တၢ်သ့ၣ်တဖၣ်န့ၣ်ဒီး အခိၣ်သ့ၣ်န့ၣ် အအိၣ်ဝဲဖဲလီၢ်ကးဝ့ၢ်ပူၤန့ၣ် အတမံၤလၢရွှေကုက္ကို ရွှေကုက္ကိုန့ၣ် အဒ့ဒ်လီၤ. ရွှေကုက္ကိုန့ၣ် ဘၣ်တဲဒ်လဲၣ် ရွှေကုက္ကိုန့ၣ် ပှၤဟဲမၤတၢ်အခိၣ်ရၤန့ၣ်မးနီၤ အခိၣ်ရၤလၢအမၤသကိးတၢ်ဒီး ဘၣ်တဲဒ်လဲၣ်လၢ မၤသကိးဒီး သုးခိၣ်ဆံၣ်သူးန့ၣ်မးနီၤ. ပထံၣ်မးနီၤ ဒိလီၤဂီၤန့ၣ် ပှၤတဂၤန့ၣ် အဝဲအိၣ်ဖဲယိၤကီၢ်ပူၤန့ၣ် ယိၤကီၢ်န့ၣ် ယိၤပဒိၣ်ဖီၣ်လၢမးခါန့ၣ် ပှၤဖီၣ်ဂၤမ့ၢ်မၤဆှၢလၢတရူးကီၢ်လဲၣ် တဆှၢဒံးဘၣ် မ့ၢ်ဆှၢလၢယၤဘၣ်ဒီးနီၤ. အမ့ၢ်လၢအဝဲသ့ၣ်န့ၣ် တရူးလိၤကီးဝဲတပှၢ်တၢၢ်လီၤ. ပှၤတဂၤန့ၣ် ကဲတရူးကလုာ်ဘၣ်ဆၣ်နာ်က့န့ၣ် အကဲဝဲဒၣ် ဖီၣ်ဝဲဒၣ်စးဆၣ်နီၤ ကဲဝဲဒၣ် အကလုာ်န့ၣ် ဖီၣ်ဝဲဒၣ်လၢ Cambodia ကလုာ်နီၤ. ဘၣ်ဒီး တအိၣ်ဖျဲၣ်ထီၣ်လၢ Cambodia ဘၣ်ဒီး ဟဲက့ၤကီးလၢ Cambodia ဘျီန့ၣ် ကဟဲမၤဝဲဒၣ် scammer ဝဲဒၣ်တၢ်ကျဲးတၢ်လံၣ်အီၣ်ဆၣ် တၢ်လံၣ်အီၣ်လီအီၣ်ဆၣ်န့ၣ် တၢ်လံၣ်အီၣ်လီအီၣ်ဆၣ်န့ၣ် အဝဲအိၣ်ဖဲ အဝဲဒၣ်န့ၣ် အိၣ်ဖဲန့ၣ်လီၤန့ၣ် အဝဲဒၣ်တရူးသ့ၣ်တဖၣ်န့ၣ် အဝဲကကိးဒါဝဲနီၤ ကဆီၣ်သနံးဝဲဒၣ် အဝဲဒၣ် Cambodia နီၤ Cambodia န့ၣ် အဝဲတူၢ်ဝဲတပှဲၤဝဲကျါန့ၣ်ဒီး နီၢ်ကံၣ်ထီၣ်ဘျီ ဟဲက့ၤနုာ်လီၤဒၣ်လၢရွှေကုက္ကိုန့ၣ်န့ၣ် ပှၤန့ၣ်တရူးဖဲန့ၣ်တဖုနီၤ. မ့မ့ၢ်လၢအမိၢ်ပှၢ်လၢအခိၣ်လံၤမိၢ်ပှၢ်သ့ၣ်တဖၣ်န့ၣ် တၢ်အိၣ်ဖဲလီၢ်ကးဝ့ၢ်ပူၤန့ၣ် ဘၣ်ဃးဝဲလၢတရူးလၢအမၤလံၣ်အီၣ်လီတၢ်သ့ၣ်တဖၣ်အိၣ်ဖဲလီၢ်ကးဝ့ၢ်ပူၤန့ၣ် တရူးန့ၣ် ဃ့ထီၣ်ဝဲလၢ အောင်ဆန်းစုကြည် ပၢတၢ်ကၠိလံနီၤ ဃ့ထီၣ်ဝဲလၢ မၤလီၤမၢ်ကွံာ်အဝဲဒၣ် scammer လၢမးနီၤ ဖီၣ်ဆှၢန့ၢ်အီၤမး. ဘၣ်ဆၣ်သနာ်က့န့ၣ် ဒုၣ်ဒါသုးမီၤစိရိၤန့ၣ် တၢ်တဖီၣ်န့ၢ်အီၤဘၣ်နီၤ. ခီဖျိတဖီၣ်န့ၢ်အီၤဘၣ်ဒီး ဒုၣ်ဒါသုးမီၤစိရိၤတၢ်ကျဲၤန့ၣ် ရွှေကုက္ကိုနာ်က့ အလဲၤသးဒ်န့ၣ်မးနီၤ. ပှၤဒုးအီၤကျိၣ်ဒုးအီၤစ့ ပှၤထိကျိၣ်ထိစ့ဒီး အဝဲဒၣ် ဘံၣ်တံၢ်ဃာ်ဝဲမဲာ်မးနီၤ. ဘံၣ်တံၢ်ဝဲမဲာ်မး ဘံၣ်တံၢ်ပာ်ဃာ်မဲာ်ကန့ၣ်မး ဘၣ်တဲန့ၣ် ကန့ၣ်တၢ်ဂ့ၢ်တၢ်ကျိၤန့ၣ် အဝဲတရူးန့ၣ် တဘၣ်သးဝဲဘၣ် တဘၣ်သးဝဲဘၣ်ဘျီဒီး တုၤလၢ အဝဲသ့တၢ်စိတၢ်ကမီၤဘျီန့ၣ် မ့မ့ၢ်လၢအဝဲဒၣ်ခဲအံၤ ပှၤစးထီၣ်ဒုးတၢ်န့ၣ် အဝဲဒၣ်မ့ၢ်တဲန့ၣ် ဆီၣ်ထွဲခံမးနီၤ ပှၤ ဒ်သိးတဲ ND ကိးဂၤဝးသ့ၣ်တဖၣ်န့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်တဲလၢညါန့ၣ် အပူၤကွံာ်နာ်က့န့ၣ် ကိးဂၤတၢ်လီၢ်က့မးနီၤ လဲၤသးကန့ၣ်အဃိန့ၣ် ပှၤကၢ်လီၢ်တၢ်ကျဲပကလိၤကီဝဲနီၤ. ခဲအံၤန့ၣ် ဖဲမဟါန့ၣ် တၢ်ကစီၣ်ဟးထီၣ်န့ၣ် ဒုၣ်ဒါသုးမီၤစိရိၤန့ၣ် ဖီၣ်ပၠးန့ၢ်ဝဲဒၣ်ပှၤကညီယဲၢ်ဂၤမး ဘၣ်ဃးလၢ scammer အခိၣ်အနၢ်သ့ၣ်န့ၣ် ဖီၣ်ဝဲအလၤကဝီၤဆှၢဝဲလၢတရူးဧါ ယဲၢ်ဂၤတဂၤဝဲလၢဘူးတ့ၢ်န့ၣ် အဂၤ 100 ဘျဲၣ်လံ. အနီၢ်နီၢ်ပှၤအိၣ်ဖဲဟီၣ်လီၢ်ကဝီၤန့ၣ် အဂၤလၢကထိတဒၣ် ဘၣ်ဃးလၢပှၤမၤအီၣ်ဆၣ်လံၣ်အီၣ်ကျိၣ်လံၣ်အီၣ်စ့န့ၣ် ဘၣ်ခိၣ်ဒိၣ်လၢအမံၤဒိၣ်မံၤဒိၣ်န့ၣ် အိၣ်ဝဲဒၣ်ပှၤ လွံၢ်ဂၤယဲၢ်ဂၤန့ၣ် ဖီၣ်ဆှၢန့ၢ်ဝဲမးလံနီၤ. ဒီးမ့မ့ၢ်လၢရွှေကုက္ကိုခီန့ၣ် ရွှေကုက္ကိုခီန့ၣ် အဝဲဒၣ် အခိၣ်တဂၤန့ၣ် အပူၤတ့ၢ်ပှၤဖီၣ်လံမးနီၤ. ကန့ၣ်ပှၤဖီၣ်ဝဲလံအဃိန့ၣ် ဘၣ်ဒီးလၢတရူးအဂီၢ်န့ၣ် လၢအဂီၢ်န့ၣ် တၢ်တယံာ်ကံထဲန့ၣ်ဘၣ်. မ့ၢ်လၢတၢ်လိၣ်ဘၣ်လၢပှၤခိၣ်ဒိၣ်ခိၣ်ဒိၣ်နီၤ ပှၤလၢအဝဲဒၣ် အဝဲဒၣ်အမံၤလၢအဝဲဒၣ် အတံၤဝဲဒၣ် ပှၤမ့ၢ်ထံဂီၤနီၤ blacklist နီၤ ပှၤတိၤနီၣ်ဝဲမံၤသ့ၣ်တဖၣ်န့ၣ် အဝဲမ့ၢ်န့ၢ်ဝဲလီၤန့ၣ် အသးမံအိၣ်ထီၣ်ကျါန့ၣ် ဆ့က့ဒ်န့ၣ် တၢ်မၤဟူထီၣ်တသ့ဘၣ် ဒွးန့ၣ် ဒွးတၢ်တန့ၣ် အဆိကမိၣ်ဝဲအသိးမ့ၢ်မးနီၤ. ခဲလၢရွှေကုက္ကိုန့ၣ် တၢ်ကစီၣ်ဟူထီၣ်လၢခဲအံၤန့ၣ် ဒုၣ်ဒါသုးမီၤစိရိၤကလဲၤနုာ်လီၤသမံသမိးတၢ်မးနီၤ. ကန့ၣ်အဃိန့ၣ် အဝဲသ့ၣ်အိၣ်ဖဲန့ၣ်လီၤပျံၤတၢ်ဖုးတၢ်ခဲအံၤန့ၣ် ပှၤမၤလီကစၢ်တၢ်ကျးဒိၣ်တၢ်စ့ကျါန့ၣ် ပတုာ်အသးမးနီၤ. တၢ်ကစီၣ်န့ၣ် ပာ်ဖျါပှၤတဲလီၤဘျုးကမးနီၤ လၢဘုန့ၣ်တဲလီၤလံ အမံၤလီၤနီၤ. အဝဲဒၣ်ပှၤမ့ၢ်နုာ်လီၤဖီၣ်န့ၣ် ဒုၣ်ဒါသုးမီၤစိရိၤနုာ်လီၤဖီၣ်မးနီၤ ဘၣ်နၤလၢနပာ်နဖီၣ်လံမးနီၤ ဖီၣ်ဆှၢဝဲလံဒီး တၢ်ကစီၣ်ဟူထီၣ်ဒီး ပှၤတဒူၣ်ဃီလီၤမးနီၤ. လၢန့ၣ် ပှၤမ့ၢ်ဖီၣ်လံန့ၣ် အကတဲအ့ၣ် လၢပှၤန့ၣ် တၢ်ဆံးန့ၣ်တဂ့ၤဘၣ် လၢပှၤဖီၣ်လံလၢရွှေကုက္ကိုမးန့ၣ် အိၣ်ပတုာ်မၤလၢတဂ့ၤန့ၣ်မး ကဘၣ်မ့ၢ်ယါန့ၣ်မးနီၤ. ရွှေကုက္ကိုမးတကးဘၣ် ဖဲ မြဝတီ လီၢ်ကဝီၤန့ၣ် အိၣ်တခါဒံးမးန့ၣ် PK Park အဝဲဒၣ်နီၤ အတၢ်အိၣ်လၢ မြဝတီ ဆၢခိၣ်တပၤမးနီၤ လၢထံခံပၤန့ၣ် လၢထံ သူမွဲခံပၤန့ၣ်နီၤ နာ်က့အကးပိာ်တံၢ်သးဒီးဖဲ မြဝတီ န့ၣ်မးနီၤ ဖဲန့ၣ်အိၣ်တခါက့နီၤ ဖဲန့ၣ်ကန့ၣ် အိၣ်ဒီး တၢ်လီကစၢ်တၢ်တၤကျိၣ်တၤစ့ တၢ်လီကစၢ်တၢ်တၤကျိၣ်တၤစ့နီၢ်နီၢ်လၢ casino န့ၣ် တလိၣ်ဘၣ်. အဝဲသ့ၣ်န့ၣ် အကဲသးလၢ scammer လၢအလံၣ်အီၣ်တၢ်န့ၣ် ဟးမၤလံၣ်အီၣ်တၢ်လၢ ဟးထုးန့ၢ်ပှၤကျိၣ်ပှၤစ့ လံၣ်အီၣ်ပှၤကျိၣ်ပှၤစ့ ထုးန့ၢ်ဝဲဒၣ်လၢဘၣ်မူဟဲနုာ်လီၤလၢတၢ်အိၣ်ကန့ၣ် တၢ်တခါန့ၣ် တရူးန့ၣ် တူၢ်လိာ်ဝဲဘၣ်. တၢ်လၢတရူးန့ၣ် company န့ၣ် company န့ၣ် တၢ်သိၣ်တၢ်သီဃံးဘၣ် ဒ်သိးပတဲန့ၣ် ဒ်သိးလၢ တၢ်သိၣ်တၢ်သီန့ၣ်ဘၣ် အဝဲတၢ်နၢ်ပၢၢ်လိာ်သးတအိၣ်ဘၣ် မ့ၢ်တၢ်ကလုၢ်တၢ်ကလုၢ်လီၤ. ဘၣ်တဲကၠီ ဒ်သိးကစီၤပၤတၢ်ကလုၢ်မး တဆဲးလိၣ်မ့ၢ်လီၤ. အဝဲသ့ၣ်န့ၣ် တဲဝဲဒၣ် ပှၤလံၣ်အီၣ်လီတၢ်ကျါန့ၣ် ဘၣ်ဃးလၢပှၤ scammer န့ၣ် ပှၤတဖုန့ၣ် လၢညါအိၣ်လၢ အဝဲဒၣ်တကိးန့ၣ် အိၣ်နံၣ်လီၤန့ၣ် ပှၤဖီၣ်ပှၤရှဲပျီဝဲအဂၤလၢထိလၢကထိ တရူးန့ၣ်မၤသံနီၢ်ကီၢ်လီၤ. မၤသံန့ၣ် ကံညါဝဲ မၤသံပျဲလၢပှၤအါဂၤမဲာ်ညါလဲၣ်. မ့ၢ်ကၢလီၤလၢအကိၣ်ဒီးကၢလီၤပၠး မ့ၢ်ကၢမ့ၢ်ခးသံလီၤဒီးခးသံဧါ မၤလၢပှၤအါဂၤထံၣ်လီၤ ဒ်သိးပှၤကပျံၤမးနီၤ. အန့ၣ်နီၢ်ကီၢ်လီၤ ကန့ၣ်အဃိန့ၣ် လၢ အဝဲသ့ၣ်လၢကျါန့ၣ် ဟဲစံၣ်ထီၣ်ဘျီ လဲၤအိၣ်ဝဲလၢ Cambodia ကီၢ် Cambodia ကီၢ်ဘျီခါ Cambodia တတူၢ်လိာ်ဘျီ ဟဲက့ၤအီၤဒီးလၢ ပဝဲဒၣ်ကညီကီၢ်စဲၣ်လၢမၠၣ်ဝတံၤ ဖဲၡ့ကိၣ်ကိးတပၤဒီး ဒီးလၢလီၢ်ကၤပၤဒီး အိၣ်ဘူးဒီးသုးကီၢ်ဒီး စံၣ်ကီးဖဲန့ၣ်ဒီးဘူးတလံၤနီၤ. စံၣ်ကီးဒီး အိၣ်ဝဲလၢကီၢ်ပယီၤပူၤလီၤဒီး ထိၣ်ကျိၣ်ထိၣ်စ့ အိၣ်ဝဲဒီးပယီၤဒိၣ်ဖဲန့ၣ် တနီၤနီၤဒီးမၤဒီးဝဲဒၣ်ပယီၤမးပူၤတ့ၢ်လီၤ ကဲထီၣ်က့ၤကီၢ်ပယီၤဖိ မၤဝဲဒ်န့ၣ်မးနီၤ. ကန့ၣ်တရူးန့ၣ် တၢ်တဘၣ်သးဝဲဒၣ်ထံၣ်န့ၣ်ခါန့ၣ် ပှံဒီးဒုၣ်ဒါသုးမီၤစိရိၤန့ၣ် တၢ်တထံၣ်န့ၣ်လီၤ. လီၤခါန့ၣ် ကဆီၣ်တခူထီၣ်ဝဲဒၣ်လၢတၢ်ဖီၣ်စုကဝဲၤကျါခံဒီးတၢ်ယါန့ၣ်ခါန့ၣ် အဝဲဒၣ်တရူးန့ၣ် တဘၣ်သးဘၣ် ဒ်သိးပသ့ၣ်ညါဘၣ်နီၤ. တၢ်တဘၣ်သးလၢၤဘၣ် အဝဲနာ်က့န့ၣ် ဆန္ဒပြတရူးက့ နာ်က့လၢအကရ့ဒီးတရူးန့ၣ် အိၣ်တကပၤက့ၤဒီးယၤတဘၣ်ဘၣ်နီၤ. ဒီးတရူးဃီန့ၣ် ပှၤထံဒိၣ်ကီၢ်လဲၢ်န့ၣ် ပှၤခိၣ်နူာ်ဒိၣ်ဝဲ တဘျီန့ၣ် သ့ၣ်ညါလၢကီၢ်ပယီၤတဘၣ်လိာ်သးဘၣ် ကီၢ်ပယီၤန့ၣ် ဘၣ်ပျးဒီးဝဲဒၣ်လၢ ဒဲ Russia န့ၣ် ဟဲလၢကီၢ်ပူၤခဲခဲအံၤ ဟဲဟ့ၣ်လီၤသုးတၢ်မၤလိာ် ဟဲထီၣ်တၢ်မၤလိာ် မုၢ်နုာ်ဖိသးန့ၣ် တရူးကကွၢ်တဘၣ်မဲာ်လီၤ တရူးဃီန့ၣ် အဝဲက့ၤပီကဒါဒီးဝဲဒၣ်အမဲရကၤဃဲန့ၣ်က့ၤ အဂီၢ်မတၤထီၣ်ဒီးပထံၣ်အဂီၢ်လီၤမးနီၤ. ယန့ၣ်ပယီၤန့ၣ် ခံပူၤခူအူထီၣ်မ့ၢ်အိၣ်လၢန့ၣ် မံန့ၢ်ပျုၢ်ထီၣ်တရူးလၢာ်လံ. အန့ၣ်အဃိ တၢ်ဂ့ၢ်တပိၢ်ထီၣ်န့ၣ် အိၣ်ကန့ၣ်အဃိန့ၣ် တဘျီန့ၣ်တရူးန့ၣ် အိၣ်တမံၤနီၤ တရူးန့ၣ်တဲဒၣ်တၢ်လိၣ်ဘၣ်ဝဲဒၣ် ကတဲကွၢ်လီၤဟီၣ်ခိၣ်ဂီၤကဲနီၤ. အနီၢ်နီၢ်တရူးန့ၣ် တၢ်ပညိၣ်န့ၣ် အလိၣ်ဘၣ်ဝဲဒၣ် ကဘီသန့, ကဘီသန့ဖးဒိၣ်နီၤ, ချံကဘီသန့န့ၣ် အဝဲဒၣ်လၢပီၣ်လဲၣ်ပူၤမး, ပီၣ်လဲၣ်ကဘီသန့ဖးဒိၣ်န့ၣ် လိၣ်ကိးဝဲဒ်န့ၣ်အဃိန့ၣ်, အလိၣ်ကိးကဘီသန့ ကပာ်ဖဲလဲၣ် ကပာ်ဖဲဒဲး ရခၢၣ်ကီၢ်စဲၣ်န့ၣ် AA သုးမုၢ်ဒိၣ်န့ၣ် အအိၣ်တၢ်လီၢ်န့ၣ် ရခၢၣ်ကီၢ်စဲၣ်အကိးလၢ ကျောက်ဖြူ နီၤ, ကျောက်ဖြူ ရေနက်ဆိပ်ကမ်း နီၤ. အတၢ်တလိၣ်န့ၣ် လိၣ်ကိးဝဲဒၣ်ကပာ်ဝဲဒၣ်ကဘီသန့ဖဲန့ၣ်န့ၣ် အဘၣ်လဲၣ် အဝဲဒၣ်လၢ ခီပညီတၢ်ဒုးဖးဒိၣ်မ့ၢ်ခါန့ၣ် အကဒုးတၢ်န့ၣ် အဝဲဒၣ်ကဘၣ်သူဝဲဒၣ် မၤဝဲဒၣ် Pacific သမုဒ္ဒရာမနီၤ, Pacific သမုဒ္ဒရာ အဝဲဒၣ်ပီၣ်လဲၣ်ဖးဒိၣ်ဖဲန့ၣ်အဃိန့ၣ် အဝဲန့ၣ်ကဘၣ်စဲၤခံတၢ်တီၤန့ၣ်, အမ့ၢ်တစဲၤခံဘၣ်ဖဲန့ၣ်ဘၣ်န့ၣ် အဝဲကဟဲဝဲဒၣ်လၢကျဲလၢအဂၤန့ၣ် ဟဲဝဲယံၤနီၤ, မ့ၢ်ဟဲဝဲဒၣ်လၢနတဲ အပီၣ်လဲၣ်န့ၣ်လၢ အရှေ့ တောင်တရုတ်ပင်လယ် န့ၣ် မ့ၢ်လၢဘၣ်ပာ်တရံးအဖးယံၤကံန့ၣ် ကလဲၤတုၤလၢဝဲဒၣ် Pacific န့ၣ် အဃိန့ၣ် အမ့ၢ်ဖဲန့ၣ်တၢ်တစဲးဒ့ဖိမနီၤ, မ့ၢ်လၢတစဲးဒ့ဖိတၢ်ဖဲအကိးဖဲန့ၣ် ဖဲ ပှၤသ့န့ၢ်ဝဲဝ့ၢ်န့ၣ် ပၣ်စဲမိကိဖီစဲနီၤ, ချင်းရွှေဟော် ဒီးကွၢ်လိာ်သ့နံၤ တၢ်သ့ၣ်တဖၣ်န့ၣ်ဒၣ် အိၣ်ဝဲလၢယိၤဒိၣ်ကီၢ်စဲၣ်ကလံၤစိးဘၣ်နီၤ, တၢ်ယိၤဒိၣ်န့ၣ် အကီၢ်ဒိၣ်န့ၣ် ခွဲးဝဲဒၣ်ကလံၤစိးကလံၤထံးနီၤ, ကလံၤထံးကလံၤစိးဘျီန့ၣ် ခွဲးဝဲဒၣ်ဒီးမုၢ်ထီၣ်ဒံးမနီၤ, ရှမ်းအရှေ့နီၤ, ရှမ်းမြောက် ရှမ်းတောင်, ရှမ်းတောင်ဒီး ဆဲးလီၤဝဲသးဒီးဝဲဒၣ်ကရ့ၣ်နံၤကီၢ်စဲၣ်နီၤ, ဆဲးန့ၣ်ကရ့ၣ်နံၤကီၢ်စဲၣ်တကးဘၣ်ဒီး ဆဲးတုၤဒီးလၢဝဲဒၣ်ကညီကီၢ်စဲၣ်ဒံးမနီၤ, ကညီကီၢ်စဲၣ်ဒီး ဆဲးလၢနေပြည်တော်မနီၤ. ကန့ၣ်အဃိန့ၣ် အဝဲသ့ၣ်န့ၣ် အကျဲန့ၣ်မ့ၢ်ဖၠါလီၤဖဲန့ၣ်ယါ, ဖၠါလီၤဝဲဒၣ်ဖဲ ယိၤဒိၣ်ကီၢ်စဲၣ်န့ၣ် ဖၠါခီထံကီၢ်န့ၣ် လၢစကဲန့ၣ် လၢကီၢ်လ့န့ၣ် ကန့ၣ်အဃိန့ၣ်ခဲန့ၣ် အသ့န့ၢ်ဝဲဝ့ၢ်ကီၢ်လ့န့ၣ်ယါ, တၢ်ဆီၣ်ထွဲမၤစၢၤန့ၣ် ဃုလံန့ၣ် ကန့ၣ်အဃိန့ၣ် ကရှဲပျီဝဲတၢ်တကျိၤန့ၣ် ကီၢ်လ့န့ၣ် ရှဲန့ၣ် ရှဲဝဲဒီးတုၤလၢခမ်းပါနီၤ, ခမ်းပါဃီဒီး အဝဲအိၣ်ဝဲဖဲ စကဲဒီး India ကီၢ်ဆၢမး, စကဲကီၢ်ဒိၣ်နီၤ, ဒီးလၢန့ၣ်ပှၤရှဲန့ၢ်ကဒီးလၢနီၤ, ရှဲန့ၢ်ကဒီးလၢ ရိခီၣ်ဒၣ်နီၤ, ရိခီၣ်ဒၣ် လဲၤလံပံၤနီၤ, လဲၤလံပံၤနီၤ, လဲၤလံပံၤန့ၣ် အဝဲဒၣ်အိၣ်လၢ India ကီၢ်ဆၢက့မးနီၤ, ဆီအဝဲဒၣ်ကီၢ်စဲၣ်န့ၣ် သ့ဝဲန့ၣ်ဝ့ၢ်ခံဖျၢၣ်က့နီၤ, အိၣ်ဒံးလၢရခၢၣ်မး, ရခၢၣ်မြောက်ပိုင်းဘၣ်န့ၣ်ဒီး ဖဲန့ၣ်အိၣ်လၢကျောက်ဖြူနီၤ, မ့ၢ်နုာ်လီၤဖဲန့ၣ်ဘျီဒီး နုာ်လီၤလၢအဝဲဒၣ်ကျောက်ဖြူဆိပ်ကမ်းန့ၣ်နီၤ, တရူးန့ၣ် အဲၣ်ဒိးသူဝဲဒၣ်ကျဲတဘိဃိန့ၣ် ဟ့ၣ်ဂံၢ်ဘါဝဲကန့ၣ်အဃိန့ၣ် ကျဲၤဝဲလၢဒုၣ်ဒါသုးမီၤစိရိၤဘၣ်န့ၣ် ကျဲၤန့ၣ် ကျဲၤဝဲဒုၣ်ဒါသုးမီၤစိရိၤ တၢ်မၤဒီးအံၤအံၤကန့ၣ်, အံၤအံၤတကးဘၣ်ဒီးသ့ဒီးအနၢ်ဘျီဒီး တၢ်ဆီတလဲသး, sorry ကန့ၣ် တၢ်အိၣ်သးအိၣ်စ့ၢ်ကန့ၣ်အဃိန့ၣ် ခါန့ၣ်ပှၤမၤဖီၣ်စီၤထီၣ်ဝဲတၢ်ဒုးလၢ ကလံၤစိးတပၤန့ၣ် တၢ်ဝဲလၢကဆ့ကီၢ်စဲၣ်တခီန့ၣ်ဒီး အဝဲ ပှၤသ့န့ၢ်ဝဲဒုၣ်ဒါသုးမီၤစိရိၤအဝ့ၢ်အသုးကလၢၤတအိၣ်ဒံးဘၣ်မးနီၤ, တအိၣ်ဘၣ်ဆၣ်န့ၣ် ပှၤဖၠးလီၤထံဃီလၢအဝဲဒၣ်ကီၢ်ပယီၤ မ့ၢ်တဲန့ၣ် ကီၢ်ပယီၤ ခၢၣ်သးထီၣ်လံမးနီၤ, တၢ်နုာ်လီၤလၢမၤနလ့လံမးနီၤ, တၢ်မၤနလ့တၢ်အတၢ်အိၣ်တစဲးဖိဒီး အဝဲထီၣ်တုၤထီၣ်လၢ တဲယိၤဒိၣ်ကီၢ်စဲၣ်အကဆူးဒီးလၢစ့ကါန့ၣ်အကဆူးမးနီၤ, ကွၢ်လီၤခိၣ်ဃီန့ၣ် အိၣ်ကန့ၣ်အဃိန့ၣ် ကန့ၣ်အဃိန့ၣ် အဝဲဒၣ်တရူးန့ၣ်လိၣ်ဘၣ်ဝဲဒၣ်ကန့ၣ်အဃိန့ၣ် ခဲအံၤန့ၣ် အဝဲလိၣ်ဘၣ်ဝဲတဲမ့ၢ်လၢဝဲဒၣ် ရေနက်ဆိပ်ကမ်းမးနီၤ, ရေနက်ဆိပ်ကမ်းန့ၣ် အဝဲဒၣ် ချံကဘီလၢပီၣ်လဲၣ်ပူၤလၢထံအယိာ်မးနီၤ, အလိၤကွၢ်ဒ်အဃိန့ၣ် ခဲအံၤန့ၣ် အဝဲဒၣ်ဆီၣ်သကူဒီးဝဲဒၣ်ကလုာ်ဒူၣ်ဖိသ့ၣ်တဖၣ်န့ၣ် တၢ်လီၢ်သ့ၣ်တဖၣ်န့ၣ် ထီၣ်သ့မ့ၢ်န့ၣ်ဘျီန့ၣ် တရူးလၢအဂီၢ်န့ၣ် အဝဲတၢ်လိၣ်ဘၣ်န့ၣ် လၢပှဲၤဝဲမးနီၤ, အဝဲန့ၣ် အဝဲဒၣ်ကွၢ်လၢတၢ်ကစီၣ် အပှၤပဲာ်ထံနီၤဖးမးနီၤ, စၢပတဲကိးန့ၣ် ယိၤဒိၣ်သုးန့ၣ် ဘၣ်ဃးလၢတဲဝါန့ၣ် အိၣ်ခံကလးခံကလးနီၤ အါလၢ NND တဖုဒီးနီၤ ဘၣ်လၢယထံၣ်တၢ်ကစီၣ်န့ၣ် ပှၤပာ်ဖျါလၢဝဲဒၣ် ယိၤနီၤ ကီၢ်ကၠီၣ်တဲၣ်မး ကီၢ်ကၠီၣ်တဲၣ်တၢ်ကစီၣ်လၢပှၤပဲာ်ထံနီၤဖးဒၣ်လၢ သရၣ်ဖးဒိၣ်သ့ၣ်တဖၣ်မးနီၤ အဝဲဒၣ် ပတဲလၢ အကၠါသ့ၣ်တဖၣ်န့ၣ်နီၤ အဝဲသ့ၣ်ဃုသ့ၣ်ညါဝဲလၢသုးတၢ်အိၣ်သးလၢအဝဲဒၣ်ကလုာ်ဒူၣ်သ့ၣ်တဖၣ်န့ၣ် NND န့ၣ် သုးအါန့ၢ်မ့ၢ်ဝါန့ၣ် ကန့ၣ်အဃိန့ၣ်ဒီး အမၤတၢ်လဲၤဝဲနီၤ တၢ် ကဲမးနီၤ တၢ်လၢဝါနာ်က့န့ၣ် အကဲသးဒ်သိးတရူးကလုာ်က့န့ၣ် မ့မ့ၢ်လၢကိးဂၤဒံး တရူးနီၢ်နီၢ်တခီဒီး တၢ်ကိးဂၤကလုာ်နီၤ ကန့ၣ်အဃိန့ၣ်ဒီး အနီၣ်ဂံၢ်အါဝဲနီၤ တၢ်စုကဝဲၤဒီးဂ့ၤ တၢ်ကအိၣ်ကသဲးထီ ခံမံၤတမံၤန့ၣ် အဝဲသိဝဲဒၣ် drone သ့ၣ်တဖၣ်န့ၣ် ပတီၢ်ထီမး နီၢ်စိပီၤဝဲဒၣ်ကန့ၣ်အဃိန့ၣ် အတၢ် နီၢ်စိပီၤဒီး တၢ် ပတီၢ်ထီဃီန့ၣ် နဝဲဒၣ်ဒုၣ်ဒါသုးမီၤစိရိၤနီၤ ခးလီၤတၢ်ပှၢ်ခိၣ်ထံၣ် တပျံၤအိၣ်နီတထံၣ်ဘၣ်န့ၣ် စခါလီၤပှီၢ်ဒီဖျၢၣ်ဖျၢၣ် ပျံၤလၢမ့ၢ်ကဘီယူၤခးလီၤတၢ်န့ၣ်နီၤ သူဝဲလၢအဝဲဒၣ်မ့ၣ်ပိၢ်လၢ အဝဲဒၣ်မ့ၣ်ပိၢ်လၢအပျံၤအါဆူၣ်မး လၢအဂံၢ်ဆူၣ်ဘါဆူၣ်န့ၣ် ဆံးဆံးဖိဘၣ်ဆၣ်သနာ်က့ နဲကံၣ်ဒုၣ်သၣ်နာ်က့န့ၣ် လီၤတဲာ်န့ၣ် ပိၢ်ဖးထီၣ်လီၤလိၣ်ဝဲလၢ 81 ဖျၢၣ် 10 န့ၣ် အဂ့ၢ်ညါန့ၣ် ပှၤသူဝဲလၢတၢ်ကအိၣ်ကသ့ပတီၢ်ထီမးနီၤ ကန့ၣ်အဃိန့ၣ် အတၢ်မၤအီၤမံၤနီၤ ဒီးယကစးတဲဘၣ်ဝဲဒၣ်ဘၣ်ဃးလၢန့ၣ်နီၤ အဖဲမဟါတနံၤဒုၣ်ဒါသုးမီၤစိရိၤအတၢ်သံစရီနီၤ တၢ်ယတဲပၠးကိးနံၤမး တၢ်အါအါမးနီၤ မဟါတနံၤ ဖဲမဟါတနံၤန့ၣ် ရခၢၣ်ကီၢ်စဲၣ်နီၤ ဖဲပီၣ်တီန့ၣ် ပီၣ်တီဝ့ၢ်န့ၣ် ဒုၣ်ဒါသုးမီၤစိရိၤသံအ 48 နီၤ တၢ်ဒုးကဲထီၣ်ဖဲပီၣ်တီဝ့ၢ်န့ၣ် ပှၤလဲၤနုာ် မၤပျူၤဖျဲးထီၣ်က့ၤဝဲဒၣ် မၤပျူၤဖျဲးထီၣ်ဝဲဒၣ် အဝဲဒၣ် ကမျၢၢ်ထံဖိကီၢ်ဖိမးနီၤ ဒုၣ်ဒါသုးမီၤစိရိၤက့ၤဖီၣ်ပှၤမၤဝဲဒၣ်လၢ တၢ်ဒီသဒၢမး အဝဲဒၣ် ဒၣ်ဖဲန့ၣ် သူဝဲဒၣ်ကန့ၣ်အဃိ ပှၤလဲၤမၤပျူၤဖျဲးဝဲန့ၣ် ပှၤခးဒုၣ်ဒါသုးမီၤ တၢ်ဒုးကဲထီၣ်သံဝဲဒၣ် တသီခံသီတီၢ်ပူၤမးနီၤ သံဝဲ 48 ဂၤ တၢ်ကစီၣ်န့ၣ်ထံၣ်ဘၣ်ဒီး စကဲကီၢ်လၢကလ့ကီၢ်ဆၣ်ပူၤန့ၣ် သံဝဲ 17 ဂၤ ဖီၣ်သမူန့ၢ်အီၤခံဂၤနီၤ တၢ်လီၢ်ဒီး PDF ဖိဒီးပှၤလုၢ်ထီၣ်သမူထံဖိတဂၤ စကဲကီၢ်လၢမိၢ်ယွၤကီၢ်ဆၣ်ပူၤန့ၣ် သံဝဲနွံဂၤနီၤ စကဲကီၢ်ဒိၣ်လၢယံၤကီၢ်ဆၣ်န့ၣ် ဖီၣ်သမူဝဲန့ၢ်နွံဂၤ စကဲကီၢ်ဒိၣ်လၢစကဲကီၢ်ဆၣ်ပူၤ စကဲကီၢ်ဆၣ်ပူၤန့ၣ် သံဝဲခံဂၤနီၤ ယိၤဒိၣ်ကီၢ်စဲၣ်လၢကလံၤစိးလၢကိးကးလီၢ်ကဝီၤန့ၣ် သံဝဲနွံဂၤနီၤ ဖီၣ်သမူန့ၢ်တဂၤက့နီၤ ကညီကီၢ်စဲၣ်သးဒီးယံၤန့ၣ် သံဝဲတဂၤနီၤ အဝဲဒၣ်ဆီကီၢ်စဲၣ်မတူပံၤန့ၣ် ဖီၣ်သမူဝဲန့ၢ်တဂၤ ဖီၣ်သမူအတၢ်ဟဲပာ်လီၤတၢ်စုကဝဲၤတဂၤ အဝဲဒၣ်လၢ မကွ့ကီၢ်ဒိၣ်ပခိၣ်ကူာ်နာ်က့န့ၣ် တၢ်ဟဲပာ်လီၤတၢ်စုကဝဲၤတဂၤနီၤ မဟါတနံၤခဲလၢာ်ဒုၣ်ဒါသုးမီၤစိရိၤန့ၣ် ဟဲပာ်တၢ်စုကဝဲၤဒီး ဖီၣ်သမူဝဲန့ၢ်ခဲလၢာ်ဒီးအသံန့ၣ် အိၣ်ဝဲဒၣ် 91 ဂၤနီၤ PDF ဖိတပၤဒီးလုၢ်ထီၣ်သးသမူထံဖိအိၣ်ဝဲတဂၤန့ၣ်လီၤနီၤ မ့ၢ်တၢ်ကစီၣ်လၢအမုာ်လီၤနီၤ ဒီးဖဲမဟါတနံၤန့ၣ်လၢဝဲဒၣ် အတဲဝဲဒၣ်ကရ့ၣ်နံၤကီၢ်စဲၣ်တက့ၢ်နီၤ ကရ့ၣ်နံၤကီၢ်စဲၣ်န့ၣ် ဖဲမဟါတနံၤန့ၣ် အဝဲ မဟါတနံၤန့ၣ် အဝဲဒၣ်အပျဲက့ၤဝဲဒၣ် ကၠိသရၣ်လၢအလဲၤ မၤပူၤဖျဲးဝဲလၢ ပူၤဖျဲးနီၤ အအိၣ်လၢကၠိရၢၢ်ပူၤန့ၣ် တၢ်ဒုးကဲထီၣ်လီၤ ပှၤလဲၤကထုးထီၣ်က့ၤအဝဲဒၣ် ပှၤ 200 ဘျဲၣ်အီၤန့ၣ် 100 ဘျဲၣ် 200 ဘျဲၣ်န့ၣ် မဟါတနံၤပျဲက့ၤဝဲန့ၣ် ခဲလၢာ်န့ၣ်အိၣ်ဝဲဒၣ် ပျဲက့ၤမဟါန့ၣ် အဝဲဒၣ်ထဲပှၤကၠိသရၣ်န့ၣ် မ့ၢ်ပှၤ 70 ဘျဲၣ်ဒီး အဟံၣ်ဖိဃီဖိန့ၣ် ခဲလၢာ်န့ၣ် တကဲ 100 ဘျဲၣ်နီၤ ဟံၣ်ဖိဃီဖိန့ၣ် 30 ဘျဲၣ် 39 ဂၤလၢန့ၣ် 70 ဘျဲၣ်န့ၣ် ပှၤဖီခိၣ်ဝဲဒၣ် 100 ဘျဲၣ်မးနီၤ 110 110 ဘျဲၣ်န့ၣ် မဟါန့ၣ်ပျဲက့ၤဝဲလီၤန့ၣ် မ့ၢ်ဝဲထိလဲၤမူလဲၤမၤမးနီၤ ထိမူလဲၤမၤလၢခံန့ၣ် တမၤလၢဒုၣ်ဒါသုးမီၤစိရိၤတၢ်ဖံးတၢ်မၤနီၤ ပှၤပာ်သဲးသး ပှၤထိလဲၤမူလဲၤမၤဘျီ ပျဲက့ၤဝဲနီၤ မၤတၢ်ကစီၣ်နီၤ အဝဲတၢ်ကစီၣ်န့ၣ် အိၣ်တခါန့ၣ် လီၤစ့ၣ်ဝဲစါတဲဘၣ်ဒီး ဘၣ်ဃးလၢကရ့ၣ်နံၤကီၢ်စဲၣ်နီၤ အဝဲဒၣ်ကရ့ၣ်နံၤကီၢ်စဲၣ် အခဲအံၤန့ၣ် မ့ၢ်လၢကလလတ အဝဲဒၣ်အတွင်းရေးမှူးမးနီၤ အဝဲဒၣ် အနဲၣ်ရွဲၣ်ခိၣ်ကျၢၢ်ပကတဲယၤနီၤ အဝဲတဲလီၤတၢ်ဒီးပှၤသံကွၢ်အီၤန့ၣ် ခီဖျိကရ့ၣ်နံၤကီၢ်န့ၣ် အတဲဃ့ကညးထီၣ်ဝဲမးနီၤ ဃ့ကညးဝဲဒၣ်လၢပဝဲဒၣ် ပှၤတဲတၢ်ကစီၣ်ဖိခဲလၢာ်မးနီၤ ဟီၣ်ခိၣ်ဒီဖျၢၣ်ဂ့ၤ မ့ၢ်လၢဝဲဒၣ်ကီၢ်ပယီၤဂ့ၤမတၤဂ့ၤ ကရ့ၣ်နံၤကီၢ်စဲၣ်န့ၣ် ကဘၣ်ကိးဝဲလၢကရ့ၣ်နံၤကီၢ်စဲၣ်လီၤမးနီၤ ကရ့ၣ်နံၤဖံးန့ၣ် တဘၣ်ကိးလၢကယၤဖံးန့ၣ်ဘၣ်နီၤ မ့မ့ၢ်လၢဒုၣ်ဒါသုးမီၤစိရိၤအတၢ်ကိးတၢ်အခီဝဲန့ၣ် ကိးဝဲလၢကယၤမးနီၤ အနီၢ်နီၢ်န့ၣ် ကယၤန့ၣ် တၢ်ကိးဝဲန့ၣ် တၢ်မၤနီၣ်မၤဃါဖဲတဲ ပှၤ British မး ကီၤလၤဝါဟဲပၢတၢ်စိာ်ဝံၤလီၢ်ခံမးနီၤ အစ့ၢ်ကိးတၢ်အိၣ်ဖှိၣ်န့ၣ်ဘျီန့ၣ် မၤနီၣ်မၤဃါန့ၣ် ကိးဝဲလၢကယၤ အနီၢ်နီၢ်န့ၣ် ဘၣ်တဲယၤလဲၣ် ကိးလၢကရ့ၣ်နံၤဖံးန့ၣ် ကရ့ၣ်နံၤဖိအါမးနီၤ ကရ့ၣ်နံၤန့ၣ် အဝဲကလုာ်ဒူၣ်စိမးနီၤ ဒ်သိးဝဲဒၣ်ကညီကီၢ်န့ၣ် ပှၤကိးလၢကညီကီၢ်န့ၣ် အနီၢ်နီၢ်ဝဲဒၣ်ကညီန့ၣ် အိၣ်ဒီး အိၣ်ဒီးဖျိဒီးရှီဒီးဝဲဒၣ်တီသူဒီးရၣ်က့ၤနီၤ ပှၤတကိးလၢဝဲဒၣ်ဖျိကီၢ်ရှီကီၢ်မးနီၤ ပှၤကိးလၢကညီကီၢ်န့ၣ် ပှၤကညီကီၢ်ဒီးပူၤဖံးန့ၣ် ပှၤကညီဒီးအိၣ်ဒီးဖျိဒီးရှီဒီးပှၤတဒူၣ်ဃီမး အဝဲသ့ၣ်နာ်က့န့ၣ် ကရ့ၣ်နံၤန့ၣ် ကအိၣ်ဝဲဒၣ် အနီၢ်နီၢ်န့ၣ် ခဲလၢာ်န့ၣ် ကရ့ၣ်နံၤကလုာ်လီၤ. တၢ်မ့ၢ်အပှၤကလုာ်လၢအခွဲးသးန့ၣ် ကအိၣ်ဒီးကယၤနီၤ. ကယၤန့ၣ် အနီၢ်နီၢ်န့ၣ် တခါခီမ့ၢ်ဘၣ် တၢ်လၢကယၤန့ၣ်ကယၤလီၤ. ကယၤမးတခါအိၣ်ဒီးကယၤခါန့ၣ်နီၤ. ကယၤ ယၤပျဲၢ်နၢ်သးယၤ ဆံကဘီယၤဒီးကယၤန့ၣ် ကယၤန့ၣ် အနီၢ်နီၢ်န့ၣ် ပတီၢ်ဘၣ်နီၤ. ဝဲဒၣ်ကညီ ပှၤကညီလၢအကိာ်ပထီလီၤန့ၣ် ပတီၢ်ကလုာ်န့ၣ် အန့ၣ်ကိးလၢကယၤ. ကန့ၣ်အဃိန့ၣ် ကလုာ်ဒူၣ်အိၣ်အါက့ၤန့ၣ် ကလုာ်ဒူၣ်ခဲလၢာ်န့ၣ် မ့ၢ်ပာ်ဖှိၣ်န့ၣ် ဘၣ်ကိးလၢ ကညီဂီၢ်မးနီၤ ကရ့ၣ်နံၤန့ၣ် အနီၢ်နီၢ်ကရ့ၣ်နံၤဒီးကညီဂီၢ်မးနီၤ. ပှၤကိးလၢကညီဂီၤဂီၤတကဲန့ၣ် အဝဲထုးထီၣ်လံန့ၣ် အိၣ်ဒီး statement ယကနၤ, အကဘၣ်ကိးတၢ်ဆီတလဲန့ၣ် အဝဲဃ့ကညးထီၣ်ဝဲနီၤ, ယထံၣ်အဖံန့ၣ်ခါလၢ စိတ်ဝင်စား ယနီၤ, အမ့ၢ်အတဲဒၣ်န့ၣ် အတၢ်ဘၣ်ယကနၤ, ကဘၣ်ကိးလၢကရံၣ်နံၤကျီၢ် ဝဲဒၣ်လၢလံန့ၣ် လၢယတဲတၢ်ကစီၣ်ခီၣ်ထံးလံနီၤ, ဘၣ်ဃးလၢကရံၣ်နံၤကျီၢ် ယကွၢ်လံလံလံဒီး ပကွဲးဒီးအီၤ, ပကွၢ်လၢအဝဲဒၣ်ကရံၣ်နံၤ page န့ၣ် ကွဲးဝဲလၢကရံၣ်နံၤ, မ့ၢ်ပယီၤန့ၣ် ကွဲးလၢဝဲလၢကယၤမး, ကရံၣ်နံၤ, ကယၤ, ကွဲးခံထံၣ်မးနီၤ, ကရံၣ်နံၤ, ကယၤပံၤန့ၣ် ကွဲးန့ၣ်, မ့ၢ်လၢဝဲဒၣ် ကရံၣ်နံၤအ page နီၤ ကွဲးလၢကရံၣ်နံၤနီၤ, တၢ်ဝဲယသ့ၣ်ညါလၢယဘၣ်ကိးလၢကရံၣ်နံၤလီၤ, ဘၣ်န့ၣ်လဲၣ်, အဝဲသ့ၣ်နာ်က့ကိးလီၤသးကရံၣ်နံၤ ဝဲဒၣ်ပှၤကရံၣ်နံၤဖိမးနီၤ, ဝဲန့ၣ်ပှၤကယၤဖိ ပှၤဘွဲဖိတမ့ၢ်ဘၣ်, ဘွဲဟီဒံးဘွဲအိၣ်မး, ဘွဲဘၣ်ဆၣ်နာ်က့န့ၣ် တၢ်လၢဘွဲန့ၣ် ဒ်သိးပတဲအဂီၢ်န့ၣ်မး ကဲကလုာ်ဒူၣ်တခါ, ဘၣ်ဃးခဲလၢာ်န့ၣ် ကလုာ်ဒူၣ်ခဲလၢာ်န့ၣ် ပာ်ဖှိၣ်န့ၣ် ပဘၣ်ကိးလၢကရံၣ်နံၤနီၤမး, အိၣ်လၢကရံၣ်နံၤကျီၢ် ဘၣ်မ့ၢ်ကရံၣ်နံၤဖိ, မၤသးလၢအမဲရကၤကီၢ်န့ၣ်နီၤ, ပှၤကီၢ်အမဲရကၤ ဘၣ်ကိးလၢ ပှၤ USA ဖိနီၤ, အနီၢ်နီၢ်န့ၣ် အိၣ်ဒီးပှၤကညီကလုာ် မတၤကလုာ် ဗီယက်နမ်ကလုာ် အိၣ်မျိုးစုံမးန့ၣ်, ဘၣ်ကိးလၢဝဲဒၣ်န့ၣ် ပကဲဝဲဒၣ်ပှၤကီၢ်အမဲရကၤဖိဝဲဒၣ်န့ၣ် ဘၣ်ကိးလၢ ပှၤကရံၣ်နံၤဖိ ကမ့ၢ်ကန့ၣ်မးနီၤ, တၢ်ဖံးတၢ်မၤန့ၣ် ခီပညီ ဘူးထီၣ်လၢပထံပကီၢ်ကန့ၢ်န့ၣ် တၢ်ကိးအခီၣ်န့ၣ် ဘၣ်ပျဲဘၣ်က့ၤမးန့ၣ် အမ့ၢ်မး, ဒီးလၢကရံၣ်နံၤတၢ်အိၣ်သးဃီန့ၣ် ဒ်သိးပသ့ၣ်ညါမးနီၤ တဲဝဲဒၣ်န့ၣ် တၢ်လီၢ်သ့ၣ်တဖၣ်န့ၣ် အါတက့ၢ်န့ၣ် သ့န့ၢ်လၢာ်ကၠီလံမးနီၤ, ကအိၣ်ဒီးဝ့ၢ်တကးပူၤန့ၣ် ဝ့ၢ်တကးပူၤန့ၣ် ကအိၣ်ဒ်သိးပတဲန့ၣ် သၢပူန့ၣ် ကအိၣ်ခံပူနီၤ, တပူန့ၣ် ပဝဲဒၣ် ကရံၣ်နံၤ KNDS သ့ၣ်တဖၣ်န့ၣ် ထီၣ်သ့န့ၢ်လီၤဆ့ၣ်နီၤကၠီလံမး, ကဝီၤဒ့ခံဘ့ၣ်သၢဘ့ၣ်န့ၣ်နီၤ ကဝီၤဒ့အိၣ်တစှၤအံၤ ကိးထီၣ်ဘၣ်မး အိၣ် 10 ဘျဲၣ်နီၤ, ပှၤကထီၣ်ဆ့ၣ်နီၤန့ၣ် အိၣ်လွံၢ်ဘ့ၣ်န့ၣ်ဘၣ်နီၤ, ကဝီၤဒ့လွံၢ်ဘ့ၣ် လွံၢ်ဘ့ၣ်နာ်က့ ဆ့ၣ်နီၤခဲလၢာ်လၢၤဘၣ်, ဆ့ၣ်နီၤန့ၣ်တနီၤဒံးလီၤတဲဒၣ် အဝဲဒၣ်တၢ်ကစီၣ်ပာ်ဖျါန့ၣ် မ့ၢ်ဒုၣ်ဒါသုးမီၤစိရိၤဟဲခးလၢတၢ်ကဘီယူၤကံကံကဲကဲနီၤ, ခးလီၤဘၣ်ဒီးတၢ်ဆါဟံၣ်အီၤမတၤကွၢ်လၢရူလၢတ့ကျါန့ၣ် လီၤကလဲပျၢ်သးကၠီလံနီၤ, အဝဲဒိတၢ်ဂီၤပျၢ်လီၤဝဲန့ၣ်, ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤနာ်က့န့ၣ် အမၤအါထီၣ်နီၣ်ဂံၢ်နီၣ်ဒွးဖးအါညါန့ၣ် ကဝံကဝဲဒၣ်လွဲၢ်ကီၢ်န့ၣ်ခဲနီၤ, တၢ်ဟဲဆှၢထီၣ်ကဘီယူၤမးနီၤ, ဟဲဆှၢကဘီယူၤ ဟဲလီၤလၢလံာ်ထံက့ၤ ဟဲပာ်လီၤဝဲ ကၠီလီၤဝဲကန့ၣ် ယနီၢ်ယၤနီၤ, ပာ်လီၤဝဲက့ၤကဘျီန့ၣ် အကါန့ၣ်ဟဲန့ၢ်မ့ၢ်နီၤ အဝဲဒၣ် ထဲကါန့ၣ် ဟဲထီၣ်ဝဲဒၣ်ဖဲလွဲၢ်ကီၢ်လီၢ်ကဝီၤန့ၣ် ခဲအခိၣ် 50 ဒၣ်, တၢ်ကစီၣ်တခါန့ၣ် ကွၢ်လၢယိၤတၢ်ကစီၣ်နီၤ ပာ်ဖျါဝဲဒၣ်, မ့ၢ်အမ့ၢ်အတမ့ၢ်အသ့ၣ်ညါဘၣ်နီၤ, ထဲကါန့ၣ်အခိၣ် 50, နာ်က့ပှၤမၤဝဲဒၣ်န့ၣ်တနီၤလံ, အကဘီယူၤနာ်က့န့ၣ် လီၤတဲာ်ဒီတဘ့ၣ်လံမးနီၤ, တၢ်ဒုးန့ၣ် မ့ၢ်တဲ မ့ၢ်ဘၣ်တဲန့ၣ် တၢ်ဒုးန့ၣ် ဘၣ်တဲနၢ်ဘၢၣ်တၢ်အဆူၣ်န့ၣ်ဖဲလွဲၢ်ကီၢ်လီၤခဲန့ၣ်, ပှၤတၢ်ကစီၣ်န့ၣ် တပာ်ဖျါအါဘၣ်ဃီနီၤ, တပာ်ဖျါဒီးပှၤတဲကၠိလိာ်သးတသ့ဘၣ် လါ phone လၢဟးဂီၤကၠီလံယဲန့ၣ်အဃိန့ၣ်, တဲသ့ဘၣ်အိၣ်လီၤလၢ တၢ်ကစီၣ်န့ၣ်ပၢၢ်ထီၣ်တဘျီတဘျီလၢပှၤဆဲးကျိးမ့ၢ်န့ၣ်ဒီး အဝဲသ့ၣ်မ့ၢ်ထုးထီၣ်လီၤဝဲတၢ်ကစီၣ်ဒီး ပှၤမ့ၢ် interview အတဲလီၤဝဲပသ့ၣ်ညါဘၣ်နီၤ, မ့မ့ၢ်လၢအပူၤတ့ၢ်ကီၢ်န့ၣ် အခီၣ်ထံးန့ၣ်ဒုးကဲထီၣ်လၢ လဲဂ့ၤဒီးပှၤဆှၢလိာ်သးတၢ်ကစီၣ်မးနီၤ, တနၤတပတီၢ်ယၤတပတီၢ်နၤတပတီၢ်ယၤ နၤပုၢ်ဝဲၢ်အိၣ်ယၤပုၢ်ဝဲၢ်ဆှၢလီၤ, တၢ်ကစီၣ်ဒီးရၤလီၤသးဒီးတနၤကွဲးယၤကွဲးဘျီ ပၢၢ်ထီၣ်ဝဲဒီဒူၣ်ဒီထၢနီၤ, တၢ်န့ၣ်မ့ၢ်ဝဲတဲတၢ်ဒုးန့ၣ် တဲဒၣ်တၢ်ဆူၣ်ကတၢၢ်န့ၣ် ဖဲလွဲၢ်ကီၢ်တခါန့ၣ် တသ့တန့ၢ်ဒံးဘၣ်မးနီၤ, နာ်က့ ပှၤသံကွၢ်ဝဲဒၣ်တဲ အဝဲဒၣ် ခွန်ဘီထူ မးနီၤ အဝဲဒၣ်ဥက္ကဋ္ဌန့ၣ် တဲဝဲဒၣ် ပကထီၣ်သ့လၢန့ၣ်မးနီၤ ပကဘၣ်မၤကယီကယီမး ပတၢ်ပညိၣ်န့ၣ် ပကမၤလၢအန့ၣ်လီၤနီၤ ကန့ၣ်အဃိန့ၣ် တၢ်ကစီၣ်ပာ်ဖျါဝဲကန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ်အိၣ်ပှဲၤလီၤန့ၣ် စံးဘျုးဝဲမိၢ်သရၣ်သမါလၢကွၢ်ယတၢ်ကစီၣ်အံၤနီၤ ဆူလၢကီၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.